ဒိၣ်နီၢ်မးန့ၣ်လီၤ. တဟါညါအံၤန့ၣ် ပအဲၣ်ဒိးမၤလိဝဲဒၣ်ကစၢ်ယွၤအကလုၢ်ကထါဒီးမၤလီၤတံၢ်က့ၤအီၤန့ၣ် မ့ၢ်ဝဲဒၣ် ပကဖးသကိးဝဲဒၣ် လံာ် 1 ၡမူၤအ့လး အဆၢဒိၣ် 18 အဆၢဖိ 5 တုၤလၢ 12 န့ၣ်လီၤ. အဂ့ၢ်ဒ်လဲၣ် မ့ၢ်ဝဲဒၣ် Bible study တၢ်ဟံးန့ၢ်ဝဲဒၣ်ကစၢ်ယွၤအကလုၢ်ကထါ တၢ်ကတိၤတၢ်ဒီးပှၤအဃိသတးန့ၣ် ပတဖးဖဲလဲၣ်ဒ် ပဝဲသ့ၣ်တဖၣ် ပကသ့ၣ်ညါတၢ်ဂ့ၢ်တၢ်ကျိၤတနီၤတသ့ဘၣ်. အဃိသတးန့ၣ် ပဝဲသ့ၣ်တဖၣ် ဒ်လဲၣ်ဂ့ၤဒ်လဲၣ်ဂ့ၤ လံာ်စီဆှံဒ်တဟါညါအံၤ မ်ပကဖးအီၤ ဒ်သိးပကသ့ၣ်ညါဒၣ်တၢ်ဂ့ၢ်လၢပကမၤလိအီၤန့ၣ်တက့ၢ်. ဒီးသးခုဒိၣ်မးလၢတဟါညါအံၤ အိၣ်ဒီးတၢ်အခွဲးလၢကဟ့ၣ်ခီဟ့ၣ်နီၤဘၣ်ကစၢ်ယွၤအကလုၢ်ကထါ ဃုာ်ဒီးယွၤအပှၤမုၣ်သ့ၣ်တဖၣ်လၢတဟါညါအံၤ ပကဟံးန့ၢ်သကိး ပှၤတဂၤဒ်မ့ၢ် ပှၤတဂၤအဂ့ၢ်ဒ်မ့ၢ် ဘၣ်ဆၣ်လၢလီၢ်ခံန့ၣ် ပှၤလၢပကြၢးမၤလိအဂ့ၢ်သ့ၣ်တဖၣ်စ့ၢ်ကီး ပကထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ပကဖးသကိး 1 ၡမူၤအ့လး အဆၢဒိၣ် 18 အဆၢဖိ 5 ပမ့ၢ်ဖးလီၤတုၤ 9 န့ၣ် ပသ့ၣ်ညါအဂ့ၢ်လံ. ဘၣ်ဆၣ် ဒ်သိးပကသ့ၣ်ညါကိးဂၤဒဲးအဂီၢ် ပကဖးသကိး 5 တုၤလၢ 9, 18, 5 တုၤ 9, တၢ်ခံသၢ, ဒီးဖဲဒၣ်တၢ်လၢစီၤစီလူးမၢလီၤအီၤန့ၣ်, စီၤဒၤဝံးလဲၤဝဲ, ဒီးမၤဝဲဒီးတၢ်ကူၣ်သ့ကူၣ်ဘၣ်, ဒီးစီၤစီလူးပာ်အီၤလၢပှၤသုးဖိအခိၣ်, ဒီးဂ့ၤဝဲလၢပှၤဂီၢ်မုၢ်အမဲာ်ခဲလၢာ်, ဒီးလၢစီၤစီလူးအခ့အပှၤအမဲာ်စ့ၢ်ကီးလီၤ. ဒီးတုၤအဟဲ, ဖဲစီၤဒၤဝံးဟဲက့ၤလၢအမၤသံတ့ၢ်ပှၤဖလ့ၡသးဖိန့ၣ်ဒီး, တၢ်မၤအသးလၢပိာ်မုၣ်တဖၣ်ဟဲထီၣ်ဂဲၤကလံၣ်, ဒီးအုၣ်တၢ်လၢအံၣ်စရ့လးအဝ့ၢ်ပူၤခဲလၢာ်, ဒ်သိးအကသဂၢၢ်စီၤစီလူးအိၣ်ဝဲဒီးဒၢ, ဒီးတၢ်သူၣ်ခုသးခု, ဒီးဆူလ့ၤလီၢ်, ဒီးပိာ်မုၣ်တဖၣ်န့ၣ် ပိာ်တၢ်ပိာ်တၢ်အဖၢမုၢ်ဒီးစံးဝဲဒၣ်, စီၤစီလူးမၤသံပှၤကထိတဖၣ်, ဒီးစီၤဒၤဝံးန့ၣ် အပှၤကလးတဖၣ်လံ. ဒီးစီၤစီလူးအသးထီၣ်ကဲထီၣ်ဒိၣ်မးလီၤ. ဒီးတၢ်ကတိၤတထံၣ်န့ၣ် အၢဝဲလၢအမဲာ်, ဒီးစံးဝဲဒၣ်, ပာ်ဝဲလၢစီၤဒၤဝံးလၢကလးတဖၣ်, ဒီးပာ်ဝဲယၤလၢအကထိတဖၣ်န့ၣ်လီၤ. ဒီးအိၣ်ဒံးလၢအဂီၢ်ထဲဘီဧိၤမုၢ်ဧိၤလီၤ. ဒီးလၢမုၢ်တနံၤန့ၣ် လံၤလံၤ ဒီးဆူညါ, စီၤစီလူးကွၢ်စီၤဒၤဝံးလၢအမဲာ်အၢလီၤ. တဟါညါအံၤန့ၣ် ပဝဲသ့ၣ်တဖၣ် ပအဲၣ်ဒိးမၤလိသကိးဝဲဒၣ် ကစၢ်ယွၤအကလုၢ်ကထါ, ပမ့ၢ်စံးလၢပှၤကညီကျိာ်ဒ်အိၣ်ဒၣ် ပလီၢ်သးလၢတၢ်သူၣ်က့ၣ်သးကါ, dangers of jealous, ပလီၢ်ပသးလၢတၢ်သူၣ်က့ၣ်သးကါ. ယဆိကမိၣ် တုၤပတဲဝဲဒၣ်တၢ်သူၣ်က့ၣ်သးကါ jealous မ့ၢ်တၢ်တခါလၢ လံာ်စီဆှံအစးတဂၤအိၣ်လီၤနၤ, တမ့ၢ်လၢအိၣ်လၢပဆိးခံဘၣ်. ယဆိကမိၣ်ပှၤကိးဂၤဒဲးအသးကကါတၢ် ပှၤမးပသးကါတၢ်အိၣ်ဒ်န့ၣ်. အဃိန့ၣ် ယဆိကမိၣ် အလီၢ်အိၣ်ဝဲဒၣ်စဲဃဲၤလၢပှၤပာ်သူၣ်ပာ်သးဝဲဒၣ်တၢ်ဂ့ၢ်တခါအံၤ ခီဖျိလၢတၢ်သးကါအဃိန့ၣ် လံာ်စီဆှံထိၣ်ဝဲဒၣ် အစၣ်တုၤထဲလဲၣ်, ဒီးပသးကါတၢ်အဃိတုၤဝဲဒၣ်လၢ တၢ်ပညီၣ်ထဲလဲၣ်, ဒီးလၢခံတၢ်သးကါတခါအံၤအဃိန့ၣ် ကဲထီၣ်တၢ်ဒ်လဲၣ်. အဃိန့ၣ်လၢတၢ်သးကါတခါအံၤအဃိန့ၣ် ပဝဲသ့ၣ်တဖၣ်ဘၣ်အိၣ်မူဒ်လဲၣ်. မနၢ်လိၣ်ဝိတိၢ် တၢ်တခါအံၤဒ်ယဆိကမိၣ် မ့ၢ်တၢ်တခါလၢ အိၣ်ဝဲဒၣ်လၢပှၤကိးဂၤဒဲးအပူၤ, လၢလံာ်စီဆှံပူၤစ့ၢ်ကီးအိၣ်ဝဲဒၣ်လီၤ. ပမ့ၢ်ကွၢ်ဝဲဒၣ်ဖဲလံာ်စီဆှံစးထီၣ်ဝဲဒၣ်ဖဲ 1 မိၤၡ့အဆၢဒိၣ် 4 န့ၣ် 4 စးထီၣ်လံ. ပှၤဒီပုၢ်ဝဲၢ်ခံဂၤ လၢအမ့ၢ်ဒၣ်စီၤကၤအံၣ် ဒီးအပုၢ်ဒ့ခွါလၢအမ့ၢ်ဒၣ် စီၤဟ့းဘ့လး, ပကထံၣ်ဘၣ်ဝဲဒၣ်အဝဲသ့ၣ် ဒီပုၢ်ဝဲၢ် ဘၣ်ဆၣ်ခီဖျိလၢအပုၢ်အီၤလဲၤလုၢ်ထီၣ်တၢ်လၢသိ, ဒီးခီဖျိလၢဆၢကတီၢ်ဖဲန့ၣ် တၢ်သွံၣ်မ့ၢ်တလူလီၤအသးဘၣ်ဒီး တၢ်ပျၢ်တၢ်ဒဲးဘးတအိၣ်ဘၣ်အဃိန့ၣ်, ပကထံၣ်ဘၣ်ဝဲဒၣ်လၢ စီၤကၤယံၣ်န့ၣ် လုၢ်ထီၣ်တၢ်ကစီဒီ, ဘၣ်ဆၣ်တမ့ၢ်ဒ်သိးကစၢ်ယွၤသးလီဘၣ်. အဝဲလဲၤလုၢ်ထီၣ်တၢ်, ဘၣ်ဆၣ်တမ့ၢ်ဒ်ကစၢ်လဲၤလုၢ်ဝဲဒၣ် အိၣ်တၢ်လၢအိၣ်ဒီးယၤအံၤ လဲၤလုၢ်ဒီးဝံၤလီၤဘၣ် ဒ်န့ၣ်စ့ၢ်. အဃိသတးန့ၣ် တနံၤအံၤ ကစၢ်ယွၤတဲဒၣ်ဒီး ယွၤတတူၢ်လိာ်ဝဲဒၣ်စီၤကၤယံၣ်အတၢ်လုၢ်ဒီးအဝဲဒၣ်အမဲာ်လီၤသပှၢ်. ပ ဖဲန့ၣ်ကစၢ်ယွၤတဲဒၣ်စီၤကၤယံၤန့ၣ် တဲဒၣ်စီၤကၤယံၤဧၢ, ဘၣ်မနုၤဃိနသးဒိၣ်ဒီးနမဲာ်လီၤသပှၢ်လဲၣ်. အဂ့ၢ်ဒ်လဲၣ်, မ့ၢ်လၢကစၢ်ယွၤတတူၢ်လိာ်အတၢ်လုၢ်အဃိ, ဒီးအဝဲထံၣ်ဝဲဒၣ် တၢ်ကတိၤလၢတဟါညါတဲ jealous, အဝဲဒၣ်ထံၣ်ဝဲဒၣ် ခီဖျိလၢယပုၢ်လုၢ်ထီၣ်တၢ်အဃိ, ခီဖျိလၢအဝဲအဃိ, ကစၢ်ယွၤတတူၢ်လိာ်ယၤဘၣ်. အနီၢ်န့ၣ်အဝဲ အတၢ်ကိးဂၤတဘၣ်အဃိသတးန့ၣ် ကစၢ်ယွၤတတူၢ်လိာ်, မ့ၢ်အိၣ်နာ်က့တဂၤနာ်က့ ကစၢ်ယွၤတတူၢ်လိာ်ဘၣ်. ဒီးပကထံၣ်ဘၣ်လၢတၢ်သးကါန့ၣ်လီၤဘၣ်ဒီး လဲၤကိးဒၣ်အပုၢ် စီၤအ့ၤဘ့လးလၢပလီပူၤဒီး လၢတၢ်သးကါအံၤအဃိန့ၣ် အဝဲဒၣ်မၤသံဘၣ်အပုၢ်န့ၣ်လီၤ. အအံၤလံာ်စီဆှံအပူၤ မ့ၢ်တၢ်သးကါလၢပထံၣ်ဘၣ်အီၤအဆိကတၢၢ် လၢဒူၣ်ဖိထၢဖိအဆိကတၢၢ်တဒူၣ်ကျါန့ၣ်လီၤ. အဃိတနံၤအံၤန့ၣ် ပဘၣ်ပာ်သူၣ်ပာ်သး, ဒီးမ့ၢ်ခဲအံၤတုၤလၢပလဲၤဒံးအပှၤကွၢ်သၢ ပကကွၢ်ကဒီး ဖဲ 1 မိၤၡ့ 21 ပူၤန့ၣ် ပကထံၣ်ဘၣ်ဝဲဒၣ် နီၢ်စၤရါ, 1 မိၤၡ့ 21 ပူၤဖဲန့ၣ် ပကထံၣ်ဘၣ်ဝဲဒၣ် အအံၤတခါမတၤလဲၣ်, စီၤအၤဘြၤဟၣ်ဒီး ပှၤစူၢ်က့ၤနာ်က့ၤတၢ် ဟီၣ်ခိၣ်ခဲလၢာ်, ပှၤစူၢ်က့ၤနာ်က့ၤတၢ်အပၢ်အမါဒီး အပၢ်, ပှၤစူၢ်က့ၤနာ်က့ၤတၢ်ခဲလၢာ်အပၢ်, ဟီၣ်ခိၣ်ခဲလၢာ် ပှၤစူၢ်က့ၤနာ်က့ၤတၢ်အပၢ် အမါလၢမ့ၢ်နီၢ်စၤရါ, ဒီးအကုၢ်မုၣ်လၢနီၢ်ဟၤကၤ 21 ဆၢဖိ 9 န့ၣ် ပကထံၣ်ဘၣ်ဝဲဒၣ်, ဖဲအကုၢ်ပိာ်မုၣ်ဒၢထီၣ်ဘျီမၤအီၤ ဒ်သိးတပာ်လံာ်ပာ်ကဲအီၤဘၣ်န့ၣ် ဖဲန့ၣ်နီၢ်စၤရါသးက့ၤ မ်ဟီၣ်ထီၣ်ကွံာ်အီၤ, တဘၣ်မၢတၢ်တဂၤအိၣ်လၢပဟံၣ်တဂ့ၤ. ဖဲအဝဲဒၣ်ဒၢထီၣ်န့ၣ် ပထံၣ်ဘၣ်လၢ နီၢ်ဟးထီၣ်ကွံာ်ဝဲဒၣ် လၢ အဝဲဒၣ် တၢ်နံၣ်ဘၣ်ဖးလဲအီၤအဃိ အဝဲဒၣ်သးက့ၤသးကါဝဲဒၣ်အကုၢ်ပိာ်မုၣ်ဒီး လၢဟံၣ်တဖျၢၣ်ဃီအံၤအပူၤ ပကထံၣ်ဘၣ် တၢ်သးကါအိၣ်ဝဲဒၣ်စ့ၢ်ကီးန့ၣ်လီၤ. ပကကွၢ်ကဒီးဖဲ 26 ဆၢဖိ 17 န့ၣ် ပကထံၣ်ဘၣ်ဝဲဒၣ် ဖဲပကထံၣ်ဘၣ်ဒၣ်ဖဲ 26 ဆၢဖိ 12 ဖဲန့ၣ် အခါပကထံၣ်ဘၣ်ဒၣ်လၢတၢ်ဂ့ၢ်မနုၤလဲၣ်. ဘၣ်ဃးဒီးတၢ်သးကါအံၤ intro လီၤ. ယဘၣ်လၢထဲကက ပကဆိကမိၣ်သးဒီးလၢတၢ်ဂ့ၢ်သ့ၣ်တဖၣ်အံၤလၢလံာ်စီဆှံပူၤ တအိၣ်ဘၣ်. အဃိသတးန့ၣ် တၢ်ဂ့ၢ်သ့ၣ်တဖၣ်အံၤဒ်သိးပကသ့ၣ်ညါအဂီၢ်န့ၣ်လီၤ. 1 မိၤၡ့ အဆၢဒိၣ် 26 ဆၢဖိ 12 န့ၣ် အအံၤတခါန့ၣ် စီၤအံၤစဲးနၤဧၢ ဖှံတၢ် လၢထံကီၢ်လၢကစၢ်ယွၤမၢအဖှံတၢ်အကူးတၢ် လၢပှၤအါဂၤဘၣ်ကွၢ်ဆၢၣ်မဲာ်ဒီး တၢ်သးဝံၤလီၤဒိအဆၢကတီၢ်န့ၣ် ပကထံၣ်ဘၣ်ဒၣ်လၢအဝဲဒၣ်ဖှံတၢ် ဒီးကစၢ်ယွၤဆိၣ်ဂ့ၤအီၤ အဆး 100 အဃိသတးန့ၣ် ပကထံၣ်ဘၣ်ဒၣ်ဖဲန့ၣ် စီၤအဘံၤမ့လ့းစံးဘၣ်စီၤအံၤစဲး ဟးထီၣ်ကွံာ်, နၤန့ၣ် နမ့ၢ်ပှၤတဂၤလၢအဆူၣ်န့ၢ်ယၤအဃိန့ၣ် နကွၢ်, ပှၤသးန့ၢ်ပှၤဒီး အအံၤစ့ၢ်ကီး တၢ်သးကါအိၣ်ဝဲဒၣ်လၢစီၤပၤအပူၤန့ၣ်လီၤ. နဆူၣ်န့ၢ်ပှၤနၤဧၢ, နဘၣ်တအိၣ်လၢ နမ့ၢ်အိၣ်န့ၣ် ပတဘၣ်ဆိၣ်ဂ့ၤဘၣ်. အခီပညီအဲၣ်ဒိးတဲဒၣ်ဒ်ဘၣ်, အခီပညီန့ၣ် နတဘၣ်အိၣ်ဒီးပှၤဘၣ်, နမ့ၢ်ပှၤလၢအဘၣ်ဆိၣ်ဂ့ၤန့ၢ်ပှၤအဃိသတး ဝဲဒၣ်နီၢ်ဟီထီၣ်ဝဲဒီး တမ့ၢ်ထဲတၢ်ဂ့ၢ်လၢပှၤကညီဘၣ်, ပကကွၢ်ကဒီးကလုာ်ဒူၣ်ထၢသ့ၣ်တဖၣ် 26 ဆၢဖိ 17 န့ၣ် ပှၤဖလ့ၡသးဖိသ့ၣ်တဖၣ်န့ၣ် ဖဲစီၤအံၤစဲးခူၣ်ဝဲဒၣ်ထံပူၤလၢကရၣ်ဖဲန့ၣ်န့ၣ် ထံပူၤထံဟဲထီၣ်ဘျီန့ၣ် ပှၤဖလ့ၡသးကွၢ်အီၤ တလိၣ်ဘၣ်ကွၢ် မဲာ်တမုာ်တၢ်မတၤမၤခူၣ်ထံပူၤတန့ၢ် စီၤအံၤစဲးမၤဟဲခူၣ်ဝဲန့ၣ်လီၤ ဝးဘၢဝဲဒၣ် လၢတၢ်သးက့ၣ်သးကါအဃိ အဃိတၢ်သးက့ၣ်တခါအံၤအဃိမး တၢ်အိၣ်အမျိုးမျိုးလၢလံာ်စီဆှံ ကီၢ်စံၣ်တဲတထးခံနီတဘီဘၣ် တၢ်သးက့ၣ်တခါအံၤအဃိလီၤ. ဟးဝးဘၢပှၤညီထံပူၤ, ပှၤထံပူၤပှၤခူၣ်ပဲာ်ပဲာ်ပၢ်ပၢ်န့ၣ် အဝဲသ့ၣ်လဲၤဝးဘၢဝဲဒၣ်. တကးဒံးဘၣ်ကွၢ်ကဒီးဖဲ 26 အဆၢဖိ 20 န့ၣ် ပကထံၣ်ဘၣ်ဒၣ်ဖဲန့ၣ်ပှၤကရၢ်ဖိလီၤ. အဝဲသ့ၣ်တဖၣ်ဖဲစီၤအံၤစဲးခူၣ်ဝဲဒၣ်ထံပူၤန့ၣ်န့ၣ် ပကထံၣ်ဘၣ်ဒၣ်ဖဲန့ၣ် ပှၤကရၢ်ဖိပှၤကွၢ်ဝဲဒၣ်ကလီၢ်သ့ၣ်တဖၣ်, ဒီးစီၤအံၤစဲးပှၤအံၣ်လီၤတိလီၤအသး, ဖဲန့ၣ်စီၤအံၤစဲးဘၣ်သုကဒီးအလီၢ်န့ၣ်လီၤ. အဃိန့ၣ်တနံၤညါအံၤန့ၣ် ဘၣ်ဃးဒီးတၢ်သးကါ တၢ်သးက့ၣ် တၢ်ကွၢ်တလိၤသ့ၣ်တဖၣ်အံၤ အိၣ်ဝဲဒၣ်လၢပျၢၤလၢကစၢၢ်လံၤလံၤလီၤ. တနံၤညါအံၤတအိၣ်ဝဲ နတဲသ့ဧါ, လၢပဝဲပှၤမၤတၢ်သးခုကစီၣ်သ့ၣ်တဖၣ်အကျါဒၣ်လဲာ်, လၢနၤနပူၤ, လၢယၤယပူၤန့ၣ် ထါညါကစၢ်ယွၤ အဲၣ်ဒိးဒုးသ့ၣ်ညါပဝဲသ့ၣ်တဖၣ်လၢကစၢ်အကလုၢ်ကထါ လၢမ့ၢ်ဒၣ်တၢ်မနုၤလဲၣ်, ပလီၢ်ပသးလၢတၢ်သးက့ၣ်သးကါ, ပကကွၢ်ဝဲဒၣ်ဖဲ 1 ၡမူၤအ့လး အဆၢဒိၣ် 18 အဆၢဖိ 7 ပြဿနာအီၤန့ၣ်အိၣ်ဒီးအအံၤလီၤ. စီၤပၤစီၤစီလူး အဝဲဒၣ်အပြဿနာန့ၣ် မ့ၢ်ဒၣ်ဝဲဒၣ်ဖဲ အဝဲသ့ၣ်ဟဲက့ၤဝဲဒၣ်လၢတၢ်ဒုးပျီနီၤ, ဟဲက့ၤဝဲဒၣ်လၢတၢ်ဒုးပျီအံၤန့ၣ် မ့ၢ်တၢ်မၤလၤကပီၤန့ၣ်, ဒ်သိးပစံးဒံးခါန့ၣ် သုးဖိမ့ၢ်ဟဲက့ၤလီၤ ရှေ့တန်း တပ်မတော်သားများ ကျန်းမာပါစေ ချမ်းသာပါစေ သးတပာ်ပာ် သးပာ်ပာ်ကိး, တၢ်နအိၣ်လၢရှေ့တန်း နမၤလဲၤကိးလီၤ. တဘျီဘျီသုးဖိတလးမ့ၢ်ကွၢ်ပစံးကဟဲဟ့ၣ်ပှၤသကၢ်လၢတၢ်ပျီဘၣ်ပှၤ, အနီၢ်ဒ်ပတသ့ၣ်ညါဘၣ် ပှၤသးပှၢ်ဒ်တမ့ၢ်တၢ်ကမုာ်ဘၣ်, မ်နဘၣ်လဲၤဝဲ တအံးတယၣ်မသွားမနေရ, အခံစိၤကမ့ၢ်လီၤတၢ်ဒ်န့ၣ်လီၤ. ဖဲန့ၣ် ပကထံၣ်ဝဲဒၣ်ဖဲန့ၣ် အဝဲသ့ၣ်ဟဲက့ၤဝဲလၢတၢ်ဒုးန့ၣ် တမ့ၢ်တၢ်အရှုံးဘၣ်နီၤ, မ့ၢ်ရှုံးဒ်တမျိုးန့ၣ်, နယဲၢ်သးန့ၣ် ဟဲက့ၤဝဲဒၣ်န့ၣ် ဖဲန့ၣ်ဒီးပှၤဟဲဒၣ်တခါ အပိာ်ခွါတပာ်နီတဂၤ အံၣ်အီစရာကြီးနီၤ, တၢ်အပိာ်ခွါလဲၤဒုးတၢ်န့ၣ် အိၣ်ထဲအမျိုးသမီးတပ်မတော် ပှဲၤလီၤဖဲပကဒီး ပိာ်မုၣ်တဖၣ် ပိာ်တၢ်, အဃိန့ၣ် ပိာ်မုၣ်ခံတလးလိၣ်တစဲး, ဒ့တၢ်တၢ်အတၢ်ကဘၣ်သ့, ပိာ်တၢ်တၢ်အတၢ်ကဘၣ်သ့, ဖံတလးနၤအပိာ်ခွါတၢ်တပာ်, ဒီးစံးဝဲဒၣ် စီၤစီလူးမၤသံလံပှၤအကထိတဖၣ်, ဟါ, နကနၣ်ပှၤသဘောကျ ဘၣ်ဆၣ်ဖဲအနၢ်ဝဲလၢခံတဖျၢၣ် မ့ၢ်ဒီးမတၤလဲၤတဲာ်န့ၣ် ကတဲာ်ဒ်ကတဲာ်လီၤ အသးတဟးပှၤဖုတဖု, နီၢ်တၢ်ပှၤအနဲဒၣ်အကထိကလးကနၢ်ဟူဝဲခဲလၢာ်မးတသ့ၣ်ညါ, မ့မ့ၢ်လဲၤထီၣ်တဘျီဃီမၤဝဲသ့ၣ် ကၠီဒီးသးတဲတဘၣ် တနီၤကကိး ကဲစီၤစီလူး မၤန့ၢ်ပှၤအကထိတဖၣ်, လၢန့ၣ် ကဲစီၤဒၤဝံး မၤန့ၢ်ပှၤအကလးတဖၣ်ဘျီန့ၣ်, တၢ်သးက့ၢ် တၢ်သးကါတခါအံၤ ဟဲနုာ်လီၤဝဲဒၣ်လၢ စီၤစီလူးအသးပူၤတဘျီဃီန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ပကထံၣ်ဘၣ်ဝဲဒၣ်ဖဲ တၢ်လၢ ဒုးမၤကမၣ်အီၤ, တၢ်လၢဒုးမၤကမၣ်အီၤန့ၣ် ဆၢသံဆၢဟါမၢ်ကွံာ်ဝဲဒၣ် ကူၣ်အၢကူၣ်သီဘၣ်တၢ် လၢတၢ်ဂ့ၢ်ဖိတခါအံၤ လၢတၢ်မနုၤလဲၣ်, ပှၤတဂၤအံၤ ပှၤဟ့ၣ်အီၤတၢ်လီၢ်ဒိၣ်န့ၢ်ယၤနီၤ, ပှၤတဂၤအံၤန့ၣ် အဝဲဒၣ်အလၤကပီၤဒိၣ်န့ၢ်ယၤနီၤ, အနီၢ်ယဲယမ့ၢ်စီၤပၤ, အဝဲဒၣ်မ့ၢ်ဒ်လီၤတၢ်မနုၤလဲၣ် သုးခိၣ်တဂၤလီၤ ယဟ့ၣ်အီၤအဃိကဲထီၣ် အခဲနၢ်ကွၢ် ပှၤကမျၢၢ်သ့ၣ်တဖၣ်အံၤ အဃိပဘၣ်ပာ်သူၣ်ပာ်သးလၢတၢ်ဂ့ၢ်သ့ၣ်တဖၣ်အံၤအဃိန့ၣ် တဘျီဘျီစီၤပၤဒၣ်လဲာ်ကမၣ်သ့, နာ်က့တၢ်အဂ့ၢ်အခိၣ်သ့ၣ်အီၤန့ၣ် မ့ၢ်ဒၣ် တၢ်သးက့ၢ်သးကါအံၤန့ၣ်လီၤ. အဃိန့ၣ် ပကကွၢ်ဒၣ်ဖဲပကမၤလိန့ၢ်တၢ်မၤလိတၢတခါ လၢခီဖျိတၢ်သးက့ၢ်သးကါအဃိန့ၣ် ပကကွၢ်ဖဲ 1 ၡမူၤအ့လး အဆၢဒိၣ် 18 အဆၢဖိ 10, 11 န့ၣ် ပသးဖးစၢ်ကွၢ်တဲဝဲဒၣ်ဒ်လဲၣ်. ဒီးလၢမုၢ်ဆ့ၣ်ထီၣ်တနံၤန့ၣ် တၢ်မၤသးလၢသးအၢတမံၤလၢယွၤန့ၣ် ဟဲလီၤဘၣ်လၢစီၤစီလူးအလိၤ, ဒီးကတိၤတၢ်လၢဝံကျိာ်လၢဟံၣ်သးကံၢ်ပူၤ, ဒီးစီၤဒၤဝံးဒ့တၢ်လၢအစုဒ်တနံၤဘၣ်တနံၤအသိးန့ၣ်, ဒီးဘီဖိအိၣ်ဝဲလၢစီၤစီလူးအစုပူၤလီၤ. ဒီးစီၤစီလူးဆဲးဘီဖိလီၤ. အဂ့ၢ်ဒ်အံၤ, စံးဝဲဒၣ်, ယကဆဲးဘၣ်စီၤဒၤဝံး တုၤအစဲဘူးဒီးတၢ်ဒုးလီၤ. ဒီးစီၤဒၤဝံးပဒ့ၣ်အသးလၢအမဲာ်ညါခံဘျီလီၤ. တၢ်ဆၢသံဆၢဟါမၢ်ပှၤဃီ, တၢ်ဆၢသံဆၢဟါမၢ်ပှၤ, တၢ်တဂၤအံၤမ့ၢ်တအိၣ်ရှဲလီၤကွၢ်, တၢ်တခါအံၤမ့ၢ်ကဲထီၣ်ဘူးသးလၢပပူၤတဘျီဘျီဧါ, မ့ၢ်ကဲထီၣ်ဘူးသးလၢပပူၤတဘျီဘျီဒီးပာ်သူၣ်ပာ်သး, တၢ်တခါအံၤ နၤဒီးစီၤစီလူးဒီသငယ်ချင်း အဃိသတးန့ၣ် ပဝဲစ့ၢ်ကီးတဘျီဘျီ တၢ်မၤအသးဒီးပှၤတဘျီဘျီနီၤ, ပဝဲပမၤတၢ်သးခုကစီၣ်တဘျီဘျီနာ်က့လီၤ, ပအဲၣ်ဒိးတၢ်လၤတၢ်ကပီၤ, တဘျီဘျီပလဲၤဘါလၢပှၤဟံၣ်အခါ ပတဲတၢ်ပတၢ်ဒိပတၢ်, ပလဲၤဘါလၢပှၤဟံၣ်, ပမ့ၢ်ထံၣ်ဝဲဒၣ် အန့ၣ် ပှၤကိးထီၣ်ပှၤလၢခံဆ့ၣ်နီၤဖီခိၣ်, အဲ တၢ်ပျီဘၣ်ပှၤ, ဘၣ်ဆၣ်ပှၤမ့ၢ်တကိးထီၣ်ပှၤလၢခံဆ့ၣ်နီၤဖီခိၣ်ဒီး ပမ့ၢ်ဘၣ်ဝဲလၢကမျၢၢ်ကျါ, ပမၤအသး ပသးဖိန့ၣ် ဒ်န့ၣ်စ့ၢ်တဘျီဘျီအိၣ်ဝဲဒၣ်, တၢ်သ့ၣ်တဖၣ်အံၤအိၣ်ဝဲဒၣ်ဒီးပှၤသ့န့ၣ်လီၤ. ပှၤမ့ၢ်တပတြၢၤပှၤ, ပှၤမ့ၢ်နဲၣ်ကျဲပှၤ, ပဝဲသ့ၣ်တဖၣ်သးဖိဒ်န့ၣ်စ့ၢ် ဟဲနုာ်ဝဲဒၣ်သ့န့ၣ်လီၤ. ဒီးတဘျီဘျီန့ၣ် ပဝဲသ့ၣ်တဖၣ် လၢပှၤမဲာ်ညါပမၤပသးန့ၣ်မး တလိၣ်ဘၣ် နာ်က့ပသးပူၤန့ၣ်ဘၣ်မနုၤလဲၣ်, တၢ်ဖိသ့ၣ်တဖၣ်အံၤန့ၣ် မ့ၢ်တၢ်တခါလၢအဂံၢ်စၢ်လီၤသးကယီကယီဘျီ ယံာ်ထီၣ်ယံာ်ထီၣ်န့ၣ်ဘၣ်မနုၤလဲၣ်, ပဝဲသ့ၣ်တဖၣ်တၢ်သးက့ၢ်သးကါအံၤ ဟဲနုာ်လီၤဝဲဒၣ်သ့ ဒ်စီၤစီလူးတၢ်ဂ့ၢ်ဖိဒၣ်, တၢ်ဂ့ၢ်ဖိတဘိဖိလီၤန့ၣ် အိၣ်ဒၣ်အကထိဒီးအကလးဖိအဃိလီၤန့ၣ်, အဝဲဒၣ်တၢ်သးက့ၢ်ဟဲနုာ်ဝဲဒၣ်လၢအဝဲဒၣ်အပူၤအဃိန့ၣ် ပကဆိကမိၣ်ကွၢ်, ယဲယဆိကမိၣ်ကွၢ်ဒ် အဝဲဒၣ်န့ၣ် တနံၤတနံၤန့ၣ် စီၤဒၤဝံးအီၤဒ့န့ၢ်အီၤတၢ်, စီၤဒၤဝံးစိၤကသး, စီၤဒၤဝံးမ့ၢ်ပှၤကီၢ်သိတၢ် ယဆိကမိၣ်ကသးအံၤလီၤ ထါစံးထီၣ်ပတြၢၤ 23 လီၤဘၣ်န့ၣ်, လၢကဘၣ်ကွၢ်, ကဘၣ်ကနၣ်ဒၣ်အ melody, ကဘၣ်ခးစၢ်ဝဲဒၣ်အဖျၢၣ်ဖိသ့ၣ်တဖၣ်, ဒီးကဘၣ်ဆိကမိၣ်ဝဲဒၣ် အဝဲဒၣ် အဝဲဒၣ်ကနၣ်ဝဲဒၣ်တၢ်ဒ့တခီတၢ်မနုၤလဲၣ်, ပှၤတဂၤအံၤကဘၣ်မၤသံအီၤဒ်လဲၣ်. အကျဲန့ၣ်ဃုဒၣ်ကဘၣ်မၤသံဝဲဒၣ်, အခီပညီန့ၣ် အဝဲဒၣ်ဃုဒၣ်ကျဲလၢအတဂ့ၤလီၤ. ခီဖျိဃုဒၣ်ကျဲလၢအတဂ့ၤဘျီန့ၣ်မနုၤလဲၣ်, ခံစား music တန့ၢ်လၢၤ, ခံစားဝဲဒၣ်ကစၢ်ယွၤအကလုၢ်ကထါတန့ၢ်လၢၤ, စံးထီၣ်ပတြၢၤကစၢ်ယွၤတကဲလၢၤဘၣ်, စံးထီၣ်ပတြၢၤကစၢ်ယွၤတကဲလၢၤဘၣ်, သးဝံၣ်တၢ်ဒ်တဘၣ်သုတဲလၢၤတဂ့ၤ. အဃိပကထံၣ်ဘၣ်ဝဲဒၣ်န့ၣ် အဝဲဒၣ်န့ၣ် မ့ၢ်ပှၤတဂၤလၢ ကစၢ်ယွၤအဘျုးလၢအဘၣ်အီၤလၢအဒုးကဲထီၣ်စီၤပၤ, ကစၢ်ယွၤအဘျုးလၢအဘၣ်အီၤလၢအဒုးမၤနၢၤအီၤတၢ်, ကစၢ်အဘျုးလၢအဘၣ်လၢဃုထၢလၢပှၤဘံၣ်အမံၤ ဟါမၢ်လၢာ်ဆိ ဆိဝဲဒၣ်လီၤ. ပှၤတဂၤအံၤကလ့ၣ်ဖျဲၣ်တကွဲးလဲၣ်, ယကဘၣ်မၤဖျဲၣ် တၢ်ဂ့ၢ်ဖိဒၣ်တခါလီၤနီၤ အိၣ်ဒၣ် jealous လီၤ. ပှၤတဂၤအံၤန့ၣ် ပှၤဟ့ၣ်အီၤတၢ်လီၢ်အါန့ၢ်အါန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီးတၢ်လီၤဆီဧါ. တၢ်အုးတဒု အိၣ်လၢပှၢ်ယိာ်ပူၤ တၢ်အုးဖးဒိၣ်, အဝဲဒၣ်န့ၣ်မ့ၢ်တၢ်အုးအစီၤပၤလီၤ. တနံၤန့ၣ်နၢ်ဟူဝဲဒၣ်ပှၤကညီတဂၤကိး မၤစၢၤယၤ, မၤစၢၤယၤ, ဒီးအဝဲဒၣ် ဟးကွၢ်ဒီး အိၣ် ပှၤကညီတဂၤလီၤတဲာ်လၢတြီၤဖးယိာ်တခါအပူၤန့ၣ် ဟဲက့ၤထီၣ်ဒ်လဲၣ်မးတပာ်, ဒ်လဲၣ်မးလၢတမ့ၢ်ထီၣ်ကပာ်. ဖဲန့ၣ်အဝဲဒၣ်တဲဒၣ်ပှၤကညီအံၤကမၤစၢၤနၤ, ဖဲန့ၣ်ပှၤကညီတဂၤကမၤစၢၤသးခု, ဖီယမဲာ်, တၢ်ယူၢ်ထီၣ် တၢ်ပှၤကညီတဂၤဒီး တၢ်အုးတဒုဆိကမိၣ်သ နမဲာ်တတဲာ်ဝဲကိးဘၣ်, ယူၢ်ထီၣ်ယူၢ်ထီၣ်ယူၢ်ထီၣ်တုၤတၢ်ဖီခိၣ်ဘျီန့ၣ် တၢ်ဘှံးသး တၢ်ဘှံးသးဘျီတဲဒၣ်ဒ်, ယကအိၣ်ကီလၢ နခီၣ်က့ၤဒံးအဖီခိၣ်တၢ်မိၣ်မံကီယသး, တရ့တမီဝံၤ ယကက့ၤဆှၢနၤလၢကျဲန့ၣ်လီၤ. နက့ၤတဘၣ်ဘၣ်ပှၤယိာ် နဟးနမဲာ်ကမၤကဒီး. ဖဲန့ၣ်ပှၤကညီတဂၤန့ၣ် တဲသ့မီၢ်, ဖဲတၢ်အုးတဒု တၢ်မိၣ်မံနီၢ်ကီၢ်နသး နလီၤဘှံးနီၢ်ကီၢ်ပာ်လီၤကိၣ်မံလီၤ. ဖဲန့ၣ်ပှၤကညီတဂၤဆိကမိၣ်ဝဲဒၣ်, ယမံက့ၤခဲဒုမီၢ်, ယဖိယမါလၢကသုကွၢ်တၢ်မနုၤမးတပာ်ဧၢ, နလဲၤပသံးလၢပှၢ်ပူၤ နလဲၤဒီနံၤတၢ်မနုၤမးမံတပာ်န့ၣ် မ့ၢ်နဘၣ်တလါဘၣ်. ဖဲန့ၣ်အဝဲဒၣ်ဆိကမိၣ်ဝဲဒၣ် ကသ့ၣ်သးပ့ၤနီၣ်တၢ်ဘျုး သးပ့ၤနီၣ်တၢ်ဘျုးသ့ၣ်တဖၣ်ခဲလၢာ်ခဲဆ့လီၤ. အဃိတနံၤအံၤတၢ်ဆိကမိၣ် think of mind မ့ၢ်တၢ်လၢအရ့ဒိၣ် နဆိကမိၣ်တၢ်မနုၤလဲၣ်. နမ့ၢ်ဆိကမိၣ်ကစၢ်ယွၤအဘျုးအဖှိၣ် နတဆိကမိၣ်တၢ်အၢဘၣ်. မ့ၢ်နဆိကမိၣ်တၢ်အၢကစၢ်ယွၤအဘျုးအဖှိၣ် တဖျါထီၣ်လၢၤဘၣ်. ဟံးထီၣ်လၢာ်ဖျၢၣ်တၢ်ကပၤတထုးသ့ၣ်တၢ်အုးတဒုအခိၣ်, တၢ်အုးတဒုမံနမံဝဲလဲၤထုးနခိၣ်နကသ့ၣ်ညါ ခိၣ်သးဃံသ့ၣ်ဖး, ဃၢၤဆၢဒီးစံးလၢသ့ၣ်ခံ အသွံၣ်လီၤစီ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  ပဖိသၣ်ခါအမိၢ်တဲဘၣ်ပမဲာ်ထံလီၤလီၤ, ယတဲဒၣ်သုမဲာ်ထံမံတလီၤ မ့ၢ်ယတဲဒၣ်တဖျဲးအဃိဒီး မ့ၢ်ယမိၢ်ဒ်နီၢ်ကီၢ်တဲတၢ်တဲမုာ်စဲးဃဲး, အဝဲကမဲာ်ဃုာ်ဝဲဒၣ်အံၤ တၢ်အုးဖိန့ၣ်မ့ၢ်အိၣ်အိၣ်ဝဲပကနၣ်လီၤန့ၣ် ပမဲာ်ထံလီၤလီၤပသ့ အဃိသတးန့ၣ်, ထီၣ်လၢတၢ်ဝီခိၣ်လီၤတဲပှၤကညီဧၢ, နၤတဂၤမ့ၢ် နယဲစဲးပသ့အီၤ, ဘၣ်မနုၤလဲၣ်န့ၣ်, ယမၤစၢၤနၤ တၢ်ဘှံးသး ယမံအီၤလၢနခီၣ်က့ၤဒံးဖီခိၣ်တရ့ဖိဒီး နဖျ့ပသ့ယကိာ်သ့ၣ်ဖးလံ, နာ်က့ယသ့ၣ်ညါနက့ၤတသ့ဘၣ်. ယမံတက့ၤဆှၢနၤနက့ၤတသ့ဘၣ်. အဃိသတးန့ၣ် အဖျၢၣ်ဒ်ယဟးတနၤတဘူၣ်လၢၤဘၣ်. ယကဆှၢနၤလၢတၢ်ဖီခိၣ်ဒီးတၢ်အုးဒုးဟးလၢသ့ၣ်ခံဖီဒၣ်သ့ၣ်တဒ့ တဒ့တၢ်နခိၣ်သွံၣ်လီၤထဲနပမူၤ, ပီၣ်ပီၣ်သ့ၣ်ဒ့ သုတလီၤတဲာ်အီၤဖီ ပှၤကညီပီၣ်ယသွံၣ်ကျိ, ပီၣ်ပီၣ်ပီၣ်ဝဲဒၣ်တဝာ်နၣ်ရံၣ်ဝဲဃၣ်ဃၣ်ဘျီန့ၣ် တၢ်အုးတဒု အဝဲဒၣ်အစုလီၤတဲာ်တဲဒၣ်လၢန့ၣ် အစုထူၣ်ဖျဲးပျးဝဲဒၣ်လၢန့ၣ် နက့ၤကျဲသ့လံ. ပှၤကညီတဂၤမ့ၢ် တသ့ၣ်ညါတၢ်ဖီၣ်ဒီးတၢ်အုးက့ၤဝံၤဒီးလၢအထၢၣ်ပူၤ, ယကနၣ်ယသးဒိၣ်ပသ့ပှၤကညီတဂၤန့ၣ် နာ်က့ယက့ၤဆိကမိၣ်က့ၤယၤဒီးပှၤကညီတဂၤန့ၣ် တၢ်တလီၤဆီကီး, တၢ်ဂ့ၢ်ဒ်လဲၣ်ပကထံၣ်ဘၣ်ဖဲ စီၤဒၤဝံးအီၤန့ၣ် ဒ့န့ၢ်အီၤတၢ်သးအုးန့ၢ်အီၤတၢ်တယုၢ်တယုၢ်ဘၣ်ဆၣ်အဝဲဒၣ် ဟံးထီၣ်ဝဲဒၣ်လၢအဘီတဘ့ၣ်, ကဘၣ်ဟံးထီၣ်ဝဲဒၣ် guitar, ဒီးကဘၣ်စံးထီၣ်ပကဒ့သကိး ပကစံးထီၣ်ပတြၢၤသကိးကစၢ်ယွၤ မၤဘျုးမၤဖှိၣ်ပှၤ ပမၤနၢၤစီၤပှၤဖလံၡသးဖိအခံလီၤ. ပလဲၤမၤနၢၤအီၤတမ့ၢ်လၢပဂံၢ်ပဘါဘၣ် အဃိပကစံးထီၣ်ပတြၢၤသကိးကစၢ်ယွၤတမ့ၢ်ဘၣ်. ခီဖျိတၢ်သးက့ၣ်သးကါကဟံးထီၣ်လၢအဘီလီၤ ဆဲးပသ့ဒၣ်စီၤဒၤဝံး ဆဲးပသ့ဒၣ်စီၤဒၤဝံး စီၤဒၤဝံးမ့ၢ် ပှၤန့ၣ်တမ့ၢ်ပှၤဒ့နါစိၤဒၣ် ပှၤတနီၤနီၤမ့ၢ် ဒ့ဒၣ်ယလီၤထွံလၢတၢ်ဒ့, ဒ့ဒၣ်ယလီၤထွံလၢတိာ်ကျဲ စ့ကျါ, ဒ့ဒၣ်ယလီၤထွံလၢတၢ်မူၤတၢ်ဘှီး, စီၤဒၤဝံးတမ့ၢ်ပှၤဒ်န့ၣ်စ့ၢ် ဒ့တၢ် ဘၣ်ဆၣ် ဒ့လၢတၢ်ကူၣ်သ့, ယကြိုက်တၢ်ဒ်န့ၣ်စ့ၢ်, အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်ဒၣ်ဝဲဒၣ်ဒ့တၢ် လၢန့ၣ်တဂၤဒုး တၢ်အၢအိၣ်လၢအပူၤန့ၣ် စီၤဒၤဝံးသ့ၣ်ညါဝဲ, ဘၣ်ဆၣ်တၢ်လၢဘၣ်မၤဝဲန့ၣ်မၤဝဲ တဟးဆှဲးဝဲဘၣ်. အဝဲဒၣ် ဖဲန့ၣ် တဘီတမံၤခံဘျီ, ခံဘျီ, စီၤပၤန့ၣ် ဒ့တၢ်, ဘၣ်ဆၣ် ပကထံၣ်ဘၣ်လၢစီၤစီလူး အိၣ်ဒၣ်ဆဲးအီၤလၢဘီ, ဘၣ်ဒ်တဘၣ်ဘၣ် ကမ့ၢ်ဒၣ်ကစၢ်ဒီတဒီန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် လံာ်စီဆှံတတီၤ ပကကွၢ်ဝဲဒၣ် ဖဲ 1 ကရံၣ်သူး အဆၢဒိၣ် 3 အဆၢဖိ 3 လၢတၢ်အိၣ်ဖှိၣ်မဲာ်ညါဆူန့ၣ် တၢ်ပာ်ဒံးပာ်ကမၣ် တၢ်သးကံၢ်သးကါအိၣ်ဝဲဒၣ်ဟု, ပကကွၢ်ဝဲဒၣ်ဖဲ 1 ကရံၣ်သူး အဆၢဒိၣ် 3 အဆၢဖိ 3, 4 န့ၣ် ပကထံၣ်ဘၣ်ဝဲဒၣ် လံာ်စီဆှံတဲဝဲဒၣ်ဒ်လဲၣ်, ပကထံၣ်ဘၣ်ဒၣ်ဖဲ ပကကွၢ်ဝဲဒၣ်ဖဲ 1 ကရံၣ်သူး အဆၢဒိၣ် 3 အဆၢဖိ 3, 4 ဖဲန့ၣ် ပကကွၢ်ဖးသကိး လံာ်စီဆှံတဲဝဲဒၣ် က့ၤပလီၢ်ပဝဲသ့ၣ်တဖၣ်ဒ်လဲၣ်, ပကကွၢ်သကိး. အဂ့ၢ်ဒ်အံၤ, မ့ၢ်သုဘၣ်ဃးဒီးတၢ်ဖံးတၢ်ညၣ်ဒံးလီၤ. အဂ့ၢ်ဒ်အံၤ, မ့ၢ်တၢ်သးက့ၣ်, ဒီးတၢ်အ့ၣ်လိာ်ဆိးက့, ဒီးတၢ်လီၤမုၢ်လီၤဖးသ့ၣ်တဖၣ် အိၣ်ဝဲလၢသုချါဒီး, သုမ့ၢ်ပှၤဘၣ်ဃးဒီးတၢ်ဖံးတၢ်ညၣ်, ဒီးသုလဲၤတၢ်ဒ်ပှၤကညီအသိးတမ့ၢ်ဘၣ်. အဂ့ၢ်ဒ်အံၤ, ပှၤတဂၤစံးဝဲဒၣ်, ယဲဒၣ်အံၤယမ့ၢ်ပှၤဘၣ်ဃးဒီးစီၤပီလူး, ဒီးလၢတဂၤတဂၤစံးဝဲဒၣ်, ယမ့ၢ်ပှၤဘၣ်ဃးဒီးစီၤအပီလိၣ်ဒီး, မ့ၢ်သုဘၣ်ဃးဒီးတၢ်ဖံးတၢ်ညၣ်တမ့ၢ်ဘၣ်. တနံၤညါအံၤ, တၢ်အံၤသ့ၣ်တဖၣ် မ့ၢ်ပၢဒံးတၢ်လၢပဝဲသ့ၣ်တဖၣ်ပသးပူၤန့ၣ်, တနံၤညါအံၤ လံာ်စီဆှံ စီၤပီလူးစ့ၢ်ကီးဒုးသ့ၣ်နီၣ်ထီၣ်က့ၤပှၤ, ပမ့ၢ်ဒံးဒၣ်ပှၤကညီဒ်ပှၤကညီ လၢအိၣ်ဒုဒီးသးလၢအဟ့ၣ်ဆၢက့ၤတၢ်, အဲၣ်ဒိးဟ့ၣ်ကၣ်တၢ်န့ၣ်လီၤ. ပကကွၢ်ကလၤတံ အဆၢဒိၣ် 5 အဆၢဖိ 26 အံၤတဲဝဲဒၣ်ဒ်လဲၣ်. ဒ်ပမၤလိလံာ်စီဆှံအသိးန့ၣ် ပကကွၢ်လံာ်စီဆှံဆၢတနီၤလၢဘၣ်ထွဲလိာ်သး လံာ်ကလၤတံ အဆၢဒိၣ် 5 အဆၢဖိ 26 အံၤန့ၣ် တဲဝဲပဝဲသ့ၣ်တဖၣ်ဒ်လဲၣ်. မ်ပသုတဆၢပမံၤဟူသၣ်ဖျါကလီကလီ, ဒီးမၤသးဒိၣ်ထီၣ်လိာ်ပသး, ဒီးသးကါလိာ်ပသးတဂ့ၤ. မၤသးဒိၣ်ထီၣ်ပသး, ဒီးသးကါလိာ်ပသးတဂ့ၤ. အအံၤမ့ၢ်ဝဲဒၣ် တၢ်ဂ့ၢ်လၢတဟါညါအံၤ, ဖဲ 1 ၡမူၤအ့လး 18 အပူၤ ပထံၣ်ဘၣ်တၢ်ဂ့ၢ် လၢပမၤလိဝဲဒၣ်ကစၢ်ကလုၢ်ကထါန့ၣ်လီၤ. ပကကွၢ်ကဒီး တၢ်ဂ့ၢ်လၢပကွၢ်ဝဲဒၣ်လၢလံာ်စီဆှံတဆၢအပူၤန့ၣ် တုၤပှၤတဂၤတၢ်သးက့ၣ်ဒိၣ်ဘၢအီၤလံန့ၣ်, မုၢ်ကဆၢသံဆၢမၤပှၤ, ခံခါတခါပကထံၣ်ဘၣ် ကူၣ်သံကူၣ်ဟးဂီၤဝဲ, ကူၣ်သံကူၣ်ဟးဂီၤတၢ် ဆၢသံဆၢမၤလၢအနီၢ်ကစၢ်, တကးဒံးဘၣ်ကူၣ်ဝဲဒၣ်လၢအနီၢ်ကစၢ်တန့ၢ်အဃိ မတၤမတၤ ကမၤစၢၤအီၤ, ဒ်သိးပှၤတဂၤအံၤ ကမၤဟးဂီၤ မၤလၢာ်မၤဒၢးကွံာ်ဝဲဒၣ်န့ၣ်လီၤ. ပကကွၢ် 22 တုၤလၢ 25, 1 ၡမူၤအ့လး 18, 22 တုၤလၢ 25 န့ၣ် ပကထံၣ်ဘၣ် အဝဲဒၣ်တဲဝဲဒၣ်ဒ်လဲၣ်. ဒီးစီၤစီလူးမၤလိာ်အခ့အပှၤ, ကတိၤတၢ်ဒီးစီၤဒၤဝံး အိၣ်တဒၢ, ဒီးစံး, ကွၢ်ကွၢ်, စီၤပၤဘၣ်အသးလၢနၤ, ဒီးအခ့အပှၤအဲၣ်နၤခဲလၢာ်, ဒီးခဲကနံၣ်အံၤ ကဲထီၣ်စီၤပၤအမါတက့ၢ်. အဝဲ စီၤဒၤဝံး ဟဲမၤတၢ်ဒီးန့ၣ် ပကွၢ် အဝဲပျၢ်လီၤဒၣ် spy သ့ၣ်တဖၣ် လၢကကွၢ်ဃာ်ဒၣ်စီၤဒၤဝံး အခီၣ်ကခါသးဒ်လဲၣ်. ပှၤတဂၤအံၤကဟူးဒ်လဲၣ်. အခ့အပှၤခူသူၣ်လၢအိၣ်တဒၢသ့ၣ်တဖၣ် လံာ်စီဆှံပာ်ဖျါရှဲရှဲနီၤ, စီၤစီလူးအခ့အပှၤလၢအကွၢ်တဒၢတၢ်သ့ၣ်တဖၣ် လဲၤလၢစီၤဒၤဝံး, စီၤပၤသ့သဘောကျနၤလီၤ, ဒီးပှၤဂီၢ်မုၢ်သ့ၣ်တဖၣ်သ့ဘၣ်သူၣ်ဘၣ်သးနၤလီၤ. အဃိသတးန့ၣ် ဒ်သိးနကကဲထီၣ်စီၤပၤအမါအဂီၢ်န့ၣ်, ဒ်သိးနကကဲထီၣ်စီၤပၤအမါအဂီၢ်န့ၣ် ပကဖးဝဲဒၣ် ဖဲ 25 န့ၣ်တဲလဲၣ်. ဒီးစီၤစီလူးစံးဝဲဒၣ်, သုဘၣ်စံးဘၣ်စီၤဒၤဝံးဒ်အံၤ, စံးဘၣ်စီၤပၤ, ဘၣ်စီၤပၤအသးလၢတၢ်အပှ့ၤတမ့ၢ်ဘၣ်, မ့ၢ်လၢ ပှၤဖလ့ၡသးဖိအတၢ်အခိၣ်ဖံး 100, ဒ်သိးအကမၤဆၢတၢ်အၢလၢစီၤပၤအဒုၣ်အဒါအလိၤလီၤ. ဒီးစီၤစီလူးဆိကမိၣ်လၢအကဒုးလီၤဃံၤစီၤဒၤဝံးလၢ ပှၤဖလ့ၡသးဖိအစုပူၤလီၤ. နကွၢ်ဆိကမိၣ်တၢ်မနုၤလဲၣ်, ဆိကမိၣ်ဒၣ်လၢကဘၣ်မၤဟးဂီၤဝဲပှၤတဂၤအံၤဒ်လဲၣ်. အဃိသတးအတၢ်ကူၣ် တဂ့ၤဘၣ်, အဃိကစၢ်ယွၤဖျိးအီၤတၢ်ဆါ, ပကထံၣ်ဘၣ်ဝဲဒၣ်ဖဲန့ၣ်, ဒီး ပကထံၣ်ဘၣ်ဒၣ်တၢ်ဂ့ၢ်လၢလံာ်စီဆှံပူၤတနီၤစ့ၢ်ကီး, တမၤဝဲဒၣ်လၢအစုဘၣ်. ဘၣ်ဆၣ် တဖဲလဲၣ်န့ၣ် ပထံၣ်ဘၣ်မနုၤလဲၣ်, မၢဝဲဒၣ် ပှၤကူၣ်သံဝဲဒၣ် စီၤဒၤဝံး, တမ့ၢ်အဝဲမၤဘၣ်, ဘၣ်ဆၣ် ဒ်သိးပှၤအဂၤကမၤသံဝဲဒၣ်န့ၣ်လီၤ. ပမ့ၢ်ကွၢ်ဝဲဒၣ်လၢစီၤယိၤသးအဂ့ၢ်စ့ၢ်ကီးဖျါဝဲဒၣ်ဖဲန့ၣ်လီၤ. ပကကွၢ်ဝဲဒၣ်တၢ်ဘၣ်ထွဲတစဲးအဂ့ၢ်ဒ်လဲၣ် ပမၤလိလံာ်စီဆှံအဃိသတးန့ၣ်, ပမ့ၢ်ကွၢ်ဖဲ 1 မိၤၡ့အဆၢဒိၣ် 35, 1 မိၤၡ့အဆၢဒိၣ် 35 ဖဲန့ၣ် ပကထံၣ်ဘၣ်ဝဲဒၣ် စီၤဒၤဝံး, စီၤယိၤသးဖဲန့ၣ် ပကထံၣ်ဘၣ်ဒၣ် 35 အဆၢဖိ 5 ဖဲန့ၣ် စီၤယိၤသးဝဲဒၣ်မံမီၢ်ဝဲဒၣ်ဖဲအံၤ ပကထံၣ်ဘၣ်ဒၣ် 1 မိၤၡ့ အဆၢဒိၣ် 37 အီၤ, 37 အဆၢဖိ 5 ဖဲန့ၣ် ပကထံၣ်ဘၣ်လၢ အဝဲဒၣ်မံမီၢ်ဝဲဒၣ်တဲဒၣ်ဒ်လဲၣ်. ဒီးစီၤယိၤသးမံမီၢ်တၢ်ဒီးစံးဘၣ်တဲဘၣ်ဒီပုၢ်ဝဲၢ်, ဒီးအဝဲသ့ၣ်သးဟ့အီၤအါန့ၢ်အန့ၣ်တက့ၢ်လီၤ. ကွၢ်, တမ့ၢ်ပှၤအဂၤဘၣ်နီၤ, ဒူၣ်ဖိထၢဖိ, သးဟ့လီၤသး, သးကါလီၤသး, အဂ့ၢ်ဒ်လဲၣ် ပှၤကသးန့ၢ်အီၤတကဲဝဲဘၣ်. ပှၤကသးန့ၢ်အီၤတကဲဝဲဘၣ်. အဃိတနံၤတဘျီဘျီန့ၣ် ဖဲပကမၤတၢ်တခါဂ့ၤတခါဂ့ၤန့ၣ်, ပှၤလၢအသးဟ့ပှၤကအိၣ်နီၤ, ပှၤသးကါပှၤကအိၣ်စ့ၢ်, ပလၢလံာ်စီဆှံပူၤစ့ၢ်ကီး ပှၤသ့ၣ်တဖၣ်အံၤအိၣ်မး. စီၤဒၤဝံးတဲဝဲဒၣ်, စီၤယိၤသးတဲဝဲဒၣ်အတၢ်မံမီၢ်န့ၣ် တဘၣ်သံတဲလၢပှၤအဂၤတဂ့ၤ. အဒီပုၢ်ဝဲၢ်ကဒဲကဒဲဒီး တအါပ့ၤအီၤဘၣ်, အတၢ်သးကါအီၤ, အခီပညီန့ၣ် မနာလိုဝန်တိုဖြစ်တာပေါ့. မင်းလား, ငါတို့ဘုရင်ဖြစ်မှာ, ငါတို့အုပ်ချုပ်မှာ မင်းလား. တၢ်ဘၣ်မနုၤအမိၢ်မးတဒ်သိးသိးန့ၣ် အပၢ်ဒ်တဂၤဃီ, ဝံတတဲန့ၣ် အဝဲသ့ၣ်ကွၢ်နဒိၣ်ကိၢ်ဒၣ်တလိၤလၢ အပၢ်အဲၣ်လီၤဆီတဂၤကွၢ်ဒၣ်တလိၤ. အဃိန့ၣ် ပကထံၣ်ဘၣ်ဒၣ်ဖဲ 38 ဖဲန့ၣ်, ဖဲ 37 ဆၢဖိ 20 န့ၣ်တဲလဲၣ်, အဝဲသ့ၣ်တဖၣ် ဖဲစီၤယိၤသးလဲၤဝဲဒၣ်ဆူအအိၣ်န့ၣ် အဝဲသ့ၣ်တဲလဲၣ်, ဒီးပကစံးလၢဆၣ်ဖိကီၢ်ဖိအအၢတဒုအီၣ်ကွံာ်အီၤလီၤ. ဒီးအတၢ်မံမီၢ်တဖၣ်ကကဲထီၣ်ဒ်လဲၣ်ဒ်လဲၣ်န့ၣ် ပကထံၣ်ဘၣ်လီၤ. အဝဲသ့ၣ်တမၤဝဲဘၣ်, တမၤဝဲဘၣ်, မၢဝဲဒၣ်မလဲၣ်, ဆါလီၤဝဲဒၣ်, ဒီးခီဖျိလၢအဝဲသ့ၣ်ဆါလီၤဝဲအဃိ, စီၤယိၤသးကဲထီၣ်ဘၣ်ကုၢ်, အခီပညီန့ၣ် စီၤပၤဒ်တဲလဲၣ်တဂ့ၤ, ကုၢ်တၢ်, ကုၢ်တၢ်, အခီပညီန့ၣ် ပှၤက့ၤဖီၣ်လံ, အဝဲသ့ၣ်ဆိ အိၣ်ဖျဲၣ်နတၢ်မံမီၢ်, ဘၣ်ဆၣ်တနံၤညါအံၤ တၢ်သ့ၣ်တဖၣ်န့ၣ် တဘျီဘျီပဘၣ်ကွၢ်ဆၢၣ်မဲာ်အီၤအိၣ်ဝဲဒၣ်, ဒီးပဘၣ်လဲၤခီဖျိဝဲဒၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ခီဖျိအဒီပုၢ်ဝဲၢ်သ့ၣ်တဖၣ်သးကံၢ်သးကါအီၤန့ၣ်လီၤ. အအံၤစ့ၢ်ကီး ပကထံၣ်ဘၣ်ဒၣ်ဖဲအံၤန့ၣ်, ဒီးစီၤပၤစီၤစီလူးန့ၣ် မ့ၢ်ယွၤပှၤဒိးဖှူသးဒီတဂၤညါကွၢ် ပကကွၢ်ဆိကမိၣ်တၢ်ဂ့ၢ်တခါအံၤလီၤတံၢ်လီၤဆဲး, ဒ်လံာ်စီဆှံကွဲးတၢ်အသိး, လံာ်စီဆှံန့ၣ် တကွဲး မျက်နှာလိုက် တၢ်, တကွဲးထဲတၢ်ဂ့ၤဘၣ်, တကွဲးစ့ၢ်ကီးထဲပှၤတဂၤအဂ့ၢ်လၢအဂ့ၤဘၣ်, အအၢမ့ၢ်အိၣ်ကွဲးဒၣ်လီၤ. ပကဖးဆိကမိၣ်စးဖဲလီၤတံၢ်လီၤဆဲး, တဲဒၣ်ဒ်လဲၣ်, မ့ၢ်လၢပှၤဖလ့ၡသးဖိအတၢ်အခိၣ်ဖံး နဖးကွၢ်လၢလံာ်စီဆှံ အခီပညီအပူၤန့ၣ်, အခီပညီတမ့ၢ်ဒၣ်အခိၣ်ဘၣ်, ကဘၣ်လဲၤကူးတရံးဝဲဒၣ် အတၢ်အဖံး, နဆိကမိၣ်ကွၢ်, ယွၤပှၤဒိးဖှူသးတဂၤ မၢဝဲဒၣ်စီၤဒၤဝံးလဲၤဒုးတၢ် ဒီးဟဲက့ၤစိာ်နးလဲၣ်တပၤ, ဟဲက့ၤစိာ်ဒီလဲၣ်တတဲဘၣ်, ဟဲက့ၤစိာ်တၢ်ထူးတၢ်တီၤလဲၣ်, ဟဲက့ၤကူးန့ၢ်အတၢ်အဖံး, ဆိကမိၣ်ကွၢ်, အသးန့ၣ် မ့ၢ်လိၤကီးဒီးကစၢ်ယွၤန့ၣ်ဧါ. စီၤဒၤဝံးနာ်က့တၢ်တခါအံၤန့ၣ်တလိၤဘၣ်. ဖဲစီၤဒၤဝံးန့ၣ် အဝဲဒၣ် စီၤပၤစီၤစီလူးအကလုၢ်လီၤဝံၤဒီး ကိးထီၣ်ဒၣ်အခ့အပှၤန့ၣ် အဝဲနာ်က့ ခးပျးပျးလီၤ. ဒ်စီၤစီလူးအပှၤသ့ၣ်တဖၣ်တဲအီၤန့ၣ် တမ့ၢ်ထဲ 100 အဖံး, ဟဲက့ၤစိာ်ဒၣ်အခါ 200, ဟဲက့ၤပျးလၢစီၤဒၤ ကဂုာ်ဝဲဒ်လဲၣ် ယဆိကမိၣ်, တၢ်နဒုးတၢ်ကိးဘျီဒီး ဝဲဒိးတဲာ်ဝဲကိးအက့ နဘၣ်ဟးဒိးတဲာ်ဝဲတၢ်, ဆိဒီးနဆိကမိၣ်ကွၢ်, တၢ်သ့ၣ်တဖၣ်အံၤ မ့ၢ်တၢ်တခါ အခီပညီန့ၣ် အဝဲဒုး အဲၣ်ဒိးဆီၣ်လီၤဝဲဒၣ် စီၤဒၤဝံးတုၤလၢတၢ်ဖီလာ် တုၤဒၣ်လဲာ်လၢ အဝဲဒၣ်ဒုၣ်ဒါသ့ၣ်တဖၣ်ကမၤသံအီၤလီၤ. အဃိန့ၣ် တုၤသးက့ၣ်တခါ jealous တၢ်သးက့ၣ်တခါအံၤမ့ၢ်အိၣ်လၢနပူၤန့ၣ် နကူၣ်ထီၣ်တၢ်တထီဖဲန့ၣ် နကူၣ်ထီၣ်တၢ်လီၤဝဲဒၣ်ရူၤရူၤလၢတၢ်ဖီလာ်သ့ၣ်တဖၣ်တကးဒံးဘၣ်န့ၣ် အဝဲဒၣ်အတၢ်ကူၣ်တခါအံၤအဃိန့ၣ် ပကထံၣ်ဘၣ်ဝဲဒၣ် လၢအဝဲဒၣ်အတၢ်အိၣ်မူအပတီၢ်ဒ်လဲၣ်န့ၣ် ဖျါဝဲဒၣ်စ့ၢ်ကီးလီၤ. အဃိတနံၤအံၤ တၢ်သးက့ၣ်တၢ်သးကါန့ၣ် မ့ၢ်တၢ်စုကဝဲၤတခါ လၢတနံၤန့ၣ် အယီၢ်ထီၣ်ယီၢ်ထီၣ်ယီၢ်ထီၣ် မ့ၢ်အိၣ်လၢနပူၤယီၢ်ထီၣ်ဘျီန့ၣ် အကတၢၢ်တခါလီၤ. ပကကွၢ်ဝဲဒၣ် ကဲထီၣ်ဒုၣ်ဒါလီၤ. ပကကွၢ်ဝဲဒၣ်ဖဲဆၢဖိ 30 န့ၣ်, 29, 28, 29 ပသးကွၢ်သးတဲလဲၣ် ဒီးစီၤစီလူး 1 ၡမူၤအ့လး အဆၢဒိၣ် 18 အဆၢဖိ 28, 29 န့ၣ် ပကထံၣ်ဘၣ်တဲလဲၣ်, ဒီးစီၤစီလူးထံၣ်ဘၣ်ဝဲဒၣ်, ဒီးသ့ၣ်ညါဝဲလၢယွၤအိၣ်ဒီးစီၤဒၤဝံး, ဒီးစီၤစီလူးအဖိမုၣ်နီၢ်မံကၤလးအဲၣ်အီၤလီၤ. ဒီးစီၤစီလူးပျံၤစီၤဒၤဝံးအါန့ၢ်အလီၢ်တက့ၢ်. ဒီးစီၤစီလူးကဲထီၣ်စီၤဒၤဝံးအဒုၣ်အဒါတထံၣ်ဃီလီၤ. ကဘၣ်မၤသကိးတၢ်လၢထံကီၢ်တၢ်ဒိၣ်ထီၣ်ထီထီၣ် ကဘၣ်လဲၤတွဲဝဲဒၣ် ဘၣ်ဆၣ် ခီဖျိလၢတၢ်သးက့ၣ်တခါအဃိန့ၣ် လံာ်စီဆှံတဲဒၣ်ဒ်လဲၣ်, ကဲထီၣ်ဒုၣ်ဒါတထံၣ်ဃီလီၤ. အအံၤမ့ၢ်ဝဲဒၣ်တၢ်သးက့ၣ် the dangers of jealous အထိၣ်အထံး လၢအဝဲသ့ၣ်ခံဂၤတစိၤသး တမ့ၢ်ကတဲာ်လၢၤနီတဘျီဘၣ်, ဒီးအဖိအလံၤလီၤစၢၤစ့ၢ်ကီး ပကထံၣ်ဘၣ်ဒၣ်ဒ်န့ၣ်န့ၣ်လီၤ. တၢ်ဂ့ၢ်တခါအံၤပကထံၣ်ဘၣ်စ့ၢ်ကီး ဖဲ 1 မိၤၡ့ အဆၢဒိၣ် 29 ပကထံၣ်ဘၣ်ဝဲဒၣ် ပှၤဒီပုၢ်ဝဲၢ်လီၤ. ပှၤဒီပုၢ်ဝဲၢ်ခံဂၤဟဲလၢပၢ်တပၢ်ဃီ မိၢ်တမိၢ်ဃီလီၤ. 1 ၡမူၤအ့လး 29 အဆၢဖိ 31 န့ၣ် ပကထံၣ်ဘၣ်ဒၣ်ဖဲန့ၣ် နီၢ်လ့အၤ အဝဲဒိၣ်တၢ်တဂ့ၤ, ဒိၣ်တၢ်တဂ့ၤအဃိသတးန့ၣ် ဘၣ်တၢ်သးဟ့အီၤ. အခီပညီန့ၣ် စီၤယၤကိာ်န့ၣ်ကွၢ်အီၤတဂ့ၤ, သးဟ့အီၤ, ဒီးအပုၢ်ဒ့မုၣ်နာ်က့ကွၢ်အီၤတဂ့ၤ. ဘၣ်ဆၣ်ပကထံၣ်ဘၣ်ဝဲဒၣ် ခီဖျိလၢပှၤကွၢ်အီၤတလိၤ ပှၤသးဟ့ ပှၤသးကါအီၤအဃိသတးန့ၣ် ကစၢ်ယွၤဒုးဒၢထီၣ်အီၤဝဲဒၣ်ဒၢလီၢ်န့ၣ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ် ပှၤလၢအကွၢ်အီၤအသးကါကတၢၢ်န့ၣ်မ့ၢ်ဒၣ် အပုၢ်ဒ့မုၣ်လၢအမ့ၢ်ဒၣ်နီၢ်ရၤဃ့လးလီၤ. ဖကွၢ် 1 ၡမူၤအ့လး အဆၢဒိၣ် 30 အဆၢဖိ 1 န့ၣ် ပသးကွၢ်တဲဒၣ်လဲၣ်, ဒီးနီၢ်ရၤဃ့လး ထံၣ်ဘၣ်ဝဲလၢ အတဆံးစၢ်န့ၢ်ဘၣ်အဖိလၢစီၤယၤကိာ်အဂီၢ်ဘၣ်. ဒီးနီၢ်ရၤဃ့လးန့ၣ် သးက့ၣ်အဒီပုၢ်ဝဲၢ်မုၣ်, ဒီးစံးဘၣ်စီၤယၤကိာ်, ဟ့ၣ်ယၤလၢဖိတဖၣ်တက့ၢ်. မ့တမ့ၢ်ဘၣ်ဒီးယမ့ၢ်တၢ်သံလီၤ. လၢအဝဲသ့ၣ်အဖိအဃိ, အဖိတအိၣ်အဃိန့ၣ် သးက့ၣ်လိာ်သး, ဒီပုၢ်ဝဲၢ်လီၤ. တမ့ၢ်ပှၤယံၤပှၤစၢၤဘၣ်, မ့ၢ်ဒၣ်စီၤယၤကိာ်အမါလီၤ. ပကထံၣ်ဘၣ်တၢ်သးက့ၣ် အိၣ်လၢဟံၣ်ပူၤ အိၣ်လၢကရၢၢ်ပူၤ အိၣ်လၢပှၤကလုာ်ကျါ, အိၣ်လၢထံပူၤ, အိၣ်လၢတၢ်လီၢ်ကိးတီၤဒဲး, အဃိန့ၣ် ပကထံၣ်ဘၣ်ဝဲဒၣ်ဖဲန့ၣ် ဟ့ၣ်ယၤလၢနဖိ, တၢ်ဂ့ၢ်တခါအံၤ မ့ၢ်တၢ်တခါလၢနီၢ်ရၤဃ့လးသးက့ၣ်ဝဲဒၣ်အဝဲၢ်မုၣ်ခီဖျိအဖိတအိၣ် လၢလံာ်စီဆှံအပူၤပာ်ဖျါဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ဒီပုၢ်ဝဲၢ်နာ်က့ပူၤတၢ်သးက့ၣ်အိၣ်, ဒူၣ်ဖိထၢဖိပူၤနာ်က့တၢ်သးက့ၣ်အိၣ်, လၢတၢ်ဘူၣ်တၢ်ဘါအပူၤစ့ၢ်ကီး တၢ်သူၣ်က့ၣ်သးကါအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ်ဖဲန့ၣ်, ပကထံၣ်ဘၣ်ဝဲဒၣ်ဖဲန့ၣ် တၢ်ဂ့ၢ်သ့ၣ်တဖၣ် လၢပမၤလိအီၤန့ၣ် ဒီပုၢ်ဝဲၢ်ကဒဲကဒဲကဲထီၣ်ဒုၣ်ဒါသ့, ဒီပုၢ်ဝဲၢ်ကဒဲကဒဲမၤသံလိာ်သးသ့, စီၤပၤ လူၤမၤသံဝဲဒၣ် အခ့အပှၤသ့ၣ်တဖၣ်သ့တုၤဒၣ်လဲာ်စီၤစီလူးန့ၣ် ကွၢ်ဝဲဒၣ် စီၤဒၤဝံးတလိၤအဃိ မၤသံဝဲဒၣ်တုၤလၢမတၤလဲၣ်န့ၣ် ပကထံၣ်ဘၣ်ဝဲဒၣ် မၤသံဝဲဒၣ်တုၤလၢ ယွၤအဝံသ့ၣ်တဖၣ်ဒၣ်လဲာ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် ဖဲအဝဲဒၣ်အတၢ်သးက့ၣ်အံၤန့ၣ် ဒုးကဲထီၣ်အဒုၣ်ဒါတစိၤဒၣ်အီၤန့ၣ် ပကထံၣ်ဘၣ်ဝဲဒၣ်ဖဲ 1 ၡမူၤအ့လး 26 န့ၣ်, 26 န့ၣ် စီၤဒၤဝံးလဲၤတုၤလၢထံကီၢ်အဆၢလံ, အိၣ်ဒီးအတၢ်မိၣ်, အိၣ်တသ့ဘၣ်. ပကကွၢ်ဝဲဒၣ်ဖဲ 1 ၡမူၤအ့လး 26 အဆၢဖိ 1 တုၤလၢ 7 န့ၣ်, ဖဲပှၤစီၤဒၤဝံးဒီးအပှၤသ့ၣ်တဖၣ်လဲၤပာ်ခူသူၣ်အသး လၢစံဖး, ပှၤဟ့ၣ်တၢ်ကစီၣ် တၢ်စီၤစီလူးဒၣ် အဝဲဒၣ်အ spy အိၣ်ဝဲဒၣ်အါကံန့ၣ်, စီၤဒၤဝံးလဲၤတုၤဝဲဒၣ်လၢစံဖးလံ, စံဖးလံမး, ပကထံၣ်ဘၣ်ဝဲဒၣ် မ့ၢ်တၢ်လီၢ်တခါလၢနဟးထီၣ်က့ၤလီၤကီဝဲဒၣ်န့ၣ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ် အဝဲဒၣ် ကိးထီၣ်ဝဲဒၣ် အသုးခိၣ်သုးနၢ်သ့ၣ်တဖၣ်, ဒီးအဝဲဒၣ်လဲၤလူၤဝဲလီၤ. ဒီးခီဖျိလၢကစၢၢ်ကလိ တၢ်လီၢ်တၢ်လူၢ်တၢ်တြီသ့ၣ်တဖၣ်အါအဃိန့ၣ် စီၤစီလူးန့ၣ်လီၤဘှံးဝဲဒၣ်ဒီးမံဘၣ်အသးလီၤ. ဖဲန့ၣ်ပကထံၣ်ဘၣ်ဝဲဒၣ် စီၤဒၤဝံး ဒီးအခ့အပှၤသ့ၣ်တဖၣ်န့ၣ် ဟဲကွၢ်ဝဲဒၣ်, ဒီးစီၤဒၤဝံးတဲဒၣ် မ့ၢ်မတၤကလဲၤပိာ်ယခံ လၢပကလဲၤကွၢ်ခူသူၣ်ဝဲဒၣ် စီၤစီလူးအသုးမုၢ်လၢဟဲကွၢ်ပှၤမ့ၢ်ဧါတမ့ၢ်ဧါလဲၣ်. ဖဲန့ၣ်ပကထံၣ်စီၤယိၤအၤလဲၤပိာ်အခံ, ဒီးစီၤဃံးမ့လ့း လဲၤပိာ်အခံ, ဒီးပကထံၣ်ဘၣ်ဝဲဒၣ်ဖဲန့ၣ်, အခဲအံၤ တၢ်သးက့ၣ်သ့ၣ်တဖၣ်အံၤအဃိန့ၣ် ပကထံၣ်ဘၣ်ဝဲဒၣ် နၢ်ဟူဝဲစီၤဒၤဝံးအိၣ်ဖျဲၣ်အဝဲအိၣ်တသ့ နၢ်ဟူဝဲစီၤဒၤဝံးအိၣ်ဖျဲၣ်အဝဲအိၣ် တပျီၢ်ဘၣ်လၢၤ, တၢ်ပျီၢ်ကိးတအိၣ် ခံစား melody ဒီးတန့ၢ်န့ၣ်, ဆိကမိၣ်ကဘၣ်မၤသံဝဲဒၣ်ပှၤတဂၤအံၤဒ်လဲၣ်, ပှၤတဂၤအံၤကဟံးန့ၢ်ယလီၢ်လီၤ. အနီၢ်နီၢ်ဒ်စီၤဒၤဝံးအသးဒ်အိၣ်ဧါတအိၣ်ဧါန့ၣ် ပကကွၢ်ကဒီးလၢစီၤဒၤဝံးတပၤ မ့ၢ်ကပမၤလိဒၣ်စကၠါတဂၤဂ့ၢ်မး, ဒ်သိးမ့ၢ်ကွၢ်ဒၣ် video ခဲန့ၣ်, အခဲန့ၣ် ပမၤလိဒၣ် ပမ့ၢ်တဲလူစိတခါအံၤဂ့ၢ်မး ဇာတ်ကောင်တခါအံၤန့ၣ် အိၣ်ဒၣ်ထဲလူစိတဂၤအံၤ အသးက့ၣ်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 တၢ်လီၤ. အဃိန့ၣ်တနံၤအံၤ တၢ်သးက့ၣ်သ့ၣ်တဖၣ်အံၤ တဂ့ၤနီတခါဘၣ်ပသ့ၣ်ညါလံ. အဃိတနံၤအံၤ တၢ်သးက့ၣ်လၢအိၣ်ဒီးပဒီပုၢ်ဝဲၢ်ကဒဲကဒဲ, တၢ်သးက့ၣ်လၢအိၣ်လၢပပူၤ, တၢ်သးက့ၣ်အိၣ်လၢပဝဲခိၣ်နၢ်သ့ၣ်တဖၣ်အပူၤ, တၢ်သးက့ၣ်အိၣ်လၢတၢ်အိၣ်ဖှိၣ်အပူၤ, တၢ်သးက့ၣ်အိၣ်လၢတၢ်ကရၢကရိအပူၤန့ၣ် တဂ့ၤနီတခါဘၣ်, ဘၣ်လံတ့ၢ် ပကကွၢ်က့ၤ, ပကကွၢ်က့ၤလၢမင်းသားလဲၣ်, တၢ်န့ၣ်နဘၣ်ကွၢ်ရှုတၢ်အမျိုးမျိုးန့ၣ် နမၤလိလံာ်စီဆှံ, ပကကွၢ်က့ၤလၢစီၤဒၤဝံးကပၤအီၤ, မ့မ့ၢ်တၢ်သးက့ၣ်ဒ်ယတဲတဂ့ၤနီတခါဘၣ်အဃိသတးန့ၣ် တဂ့ၤနီတခါဘၣ်အဃိန့ၣ် တၢ်တခါအံၤတဂ့ၤဘၣ်အဃိပတဟံးဘၣ်န့ၣ် ဘၣ်ဆၣ်ပှၤလၢအိၣ်ဒီးတၢ်သးက့ၣ်သးက့ၣ်သးက့ၣ် ပှၤလူၤသူက့ၣ်သံအီၤတဆံးလိတဂၤလၢမ့ၢ်စီၤဒၤဝံးန့ၣ်, စီၤဒၤဝံးန့ၣ် အဃိသတးမုၢ်ကလံာ်စီဆှံကဲက့ၤဖးလီၤတံၢ်သီတဘျီနၤဧိၤ, တက့ၤဖးလီၤတံၢ်သီတဘျီနၤဧိၤ, 18 အဆၢဖိ 5 န့ၣ် ဖးလီၤတံၢ်သီတဘျီ ဒီးတဲလဲၣ်, ဖဲဒၣ်တၢ်လၢစီၤစီလူးမၢအီၤန့ၣ် စီၤဒၤဝံးလဲၤဝဲ, ဒီးမၤဝဲဒီးတၢ်ကူၣ်သ့ကူၣ်ဘၣ်အံၤ, ဘၣ်သူၣ်ဘၣ်သးယၤတၢ်တဖျၢၣ်ဒီး လဲၤဝဲ, ဒီးမၤဝဲဒီးတၢ်ကူၣ်သ့ကူၣ်ဘၣ်, လဲၤဝဲ, တလဲၤတမ့ၢ် လဲၤဝဲ, မၤဝဲတမၤ, မၤဝဲ ဘၣ်ဆၣ်မၤလဲၤဒၣ်မနုၤလဲၣ်, တၢ်ကူၣ်သ့ကူၣ်ဘၣ်အဃိသတးန့ၣ် ပကထံၣ်ဘၣ်ဒၣ် အဝဲဒၣ်မၤတၢ်မၤသမျး မၤနၢၤတၢ်ခဲလၢာ်လီၤ. တၢ်မၤနၢၤတၢ် တၢ်ကဲထီၣ်လိၣ်ထီၣ်တၢ်န့ၣ် စီၤဒၤဝံးအိၣ်ဒီးတၢ်ကူၣ်သ့ကူၣ်ဘၣ်အံၤန့ၣ်မ့ၢ်တၢ်မနုၤလဲၣ်, ယွၤအိၣ်ဒီးအီၤ ယွၤအိၣ်ဒီးအီၤ, ပှၤတဂၤအံၤဒ်ကူၣ်အၢအီၤ, ပှၤတဂၤအံၤဒ်ကူၣ်အၢအီၤ ကလုာ်ကလုာ်လီၤ. ဒ့တၢ်အခါန့ၣ်က့ ဘၣ်တၢ်ကူၣ်အၢအီၤလီၤ. ဒုၣ်တၢ်အခါလၢဘၣ်တၢ်ကူၣ်အၢအီၤလီၤ. လဲၤဃ့ၢ်ခူသူၣ်လၢဘၣ်တၢ်ကူၣ်အၢအီၤလီၤ. ဘၣ်ဆၣ်ပှၤတဂၤအံၤန့ၣ် လဲၤတၢ် မၤတၢ် အိၣ်တၢ်ဒီးတၢ်ကူၣ်သ့အဃိန့ၣ် ပကထံၣ်ဘၣ် မၤတၢ်ခဲလၢာ်ကဲထီၣ်လိၣ်ထီၣ်တၢ်, မၤတၢ်ခဲလၢာ်မၤနၢၤတၢ်န့ၣ် တၢ်ခူသူၣ်န့ၣ်မ့ၢ်တၢ်မနုၤလဲၣ် မ့ၢ်ဒၣ်ယွၤအိၣ်ဒီးအီၤန့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤ လၢပကကွၢ်က့ၤလၢစီၤဒၤဝံးအရှုတောင်းတပၤ, အါတက့ၢ်ပဝဲသ့ၣ်တဖၣ် ပမ့ၢ်အိၣ်ဒီးတၢ်မနုၤလဲၣ်, တၢ်ကူၣ်အၢပှၤ, ပမ့ၢ်အိၣ်ဒီးပှၤဆီၣ်သနံးပှၤ, ပမ့ၢ်အိၣ်ဒီးပှၤသ့ၣ်တဖၣ်အံၤန့ၣ် ပဝဲသ့ၣ်တဖၣ်တၢ်မနုၤလဲၣ်, ပမိၣ်က့ၤဟ့ၣ်ဆၢက့ၤပသးလၢ ဒ်ပှၤကညီမုၢ် 1 ကရံၣ်သူး ဆၢ 3 ဆၢဖိ 3 အသိးန့ၣ် တဲမနုၤလဲၣ်, ပအဲၣ်ဒိးပာ်ဖျါထီၣ်က့ၤ ပဝဲသ့ၣ်တဖၣ် တၢ်ဟ့ၣ်ကၣ်လၢ လီၤဒီးတၢ်ဟ့ၣ်ကၣ်, ဘၣ်ဆၣ်စီၤဒၤဝံး စီၤဒၤဝံး မုၢ်ကဘံလ့ၣ်တဂၤအဂ့ၢ်ဒ်ပာ်ဖျါလီၤတံၢ်လီၤဆဲး ပမ့ၢ်တဲဒ်သိးစကၤတခါစိၤ အဂ့ၢ်ဒ်ယပာ်ဖျါလီၤတံၢ်လီၤဆဲး အဝဲတၢ်အိၣ်မူဒ်မ့ၢ်ဒၣ်ပှၤတဂၤလၢအ jealous တၢ်တုၤလၢအစးတုၤလၢအကတၢၢ် လၢအသံထံၣ်လီၤ တထံၣ်လီၤဘၣ်သးဒီးစီၤဒၤဝံးလၢ ဘၣ်ဆၣ်န့ၣ် ပကကွၢ်လၢစီၤဒၤဝံး လၢအဘၣ်တၢ်သးကါအီၤတဂၤန့ၣ် ပကကွၢ်ဝဲဒၣ်တၢ်ဂ့ၢ်တၢတခါ အဝဲဒၣ်န့ၣ် ဖဲန့ၣ်ယထံၣ်ဒီးယမၤလိလံာ်စီဆှံ study အီၤန့ၣ် ယထံၣ်ယံာ်လံ ယမၤလိန့ၣ် ဒၣ်သၢဖျၢၣ်နၤ, ဒၣ်သၢဖျၢၣ်လၢစီၤဒၤဝံး တၢ်လၢစီၤဒၤဝံးအမံၤဒၣ်ဒွ့န့ၣ်, အဘျီယဲယဆဲးကွၢ်ဒီးယထံၣ် အီ ဒၣ်သၢဖျၢၣ်အိၣ်ဒီးစီၤဒၤဝံးန့ၣ်လီၤ. ဖဲန့ၣ် ပကထံၣ်ဘၣ်ဒၣ်တၢ်ဂ့ၢ်တခါအံၤလၢမနုၤလဲၣ်န့ၣ် ဖဲမုၢ်က 10 ဆၢဖိ 11 န့ၣ် ဒ့တၢ်, ဘၣ်ဆၣ်ပှၤတဂၤအံၤတဒ့တၢ် ဒ်သိး အခီပညီမ့ၢ်ပှၤတဂၤလၢအဒ့တၢ်, ဘၣ်ဆၣ်မ့ၢ်ပှၤတဂၤလၢအဒ့တၢ်ဒီးတၢ်ကူၣ်သ့န့ၣ်လီၤ. ပကထံၣ်ဘၣ်ဝဲဒၣ် တုၤပတဲအနုပညာသည်န့ၣ်, တနံၤညါအံၤ တၢ်မံၤဟူသၣ်ဖျါအကလုာ်ကလုာ် တမ့ၢ်ထဲပှၤဒ့တၢ်အူတၢ်သူၣ်သးဆၢတၢ်ဘၣ် ပှၤထူဖျၢၣ်ထူလၢအနုပညာသည် ပှၤတ့တၢ်ဂီၤလၢအနုပညာသည်လီၤ. ယဖးဘၣ်ဝဲဒၣ်ပှၤအိၣ်ဝဲဒၣ်လၢ Indonesia တဂၤ ပှၤ Indonesia တဂၤန့ၣ် မ့ၢ်ဒၣ် တၢ်လၢ Indonesia န့ၣ်မ့ၢ် အကီၢ် Muslim ဖိ, အဝဲဒၣ်န့ၣ် စးထီၣ်ဖဲအဝဲဒၣ်လဲၤနုာ်ဝဲဒၣ်လၢချါတချါအံၤပူၤန့ၣ် အဝဲဒၣ်ဒ်တမ့ၢ်ပှၤ Muslim မ့ၢ်ပှၤခရံာ်ဖိ အမံၤသးပ့ၤနီၣ်လံ အမံၤအိၣ် အမံၤကီတဘၣ် Indonesia အမံၤကီတစဲး, အဝဲဒၣ်လဲၤလီၤလၢချါတဖျၢၣ်ထူဘီဂ့ၤဘၣ်ဂ့ၤ, ဖဲန့ၣ်န့ၣ် အဝဲဒၣ်န့ၣ် ပှၤခိၣ်ပှၤနၢ်ဘၣ်သူၣ်ဘၣ်သးအီၤဒီး လၢခံန့ၣ် အကစၢ်ဝန်ကြီးချုပ် န့ၣ်ဟ့ၣ်လီၤလၢအဝဲဒၣ်ကဘၣ်ကဲက့ၤဝဲဒၣ်ချါခါအံၤအပိုင်ရှင် အပိုင်ရှင်, ချါတခါအံၤ ပှၤ coach ဝဲဒၣ်တၢ်ဂဲၤလိာ်ကွဲသ့ၣ်တဖၣ် ဖဲန့ၣ်န့ၣ် အဝဲစးထီၣ်ဖဲအကဲထီၣ်က့ၤဝဲဒၣ် ပှၤ Muslim သ့ၣ်တဖၣ် ထူဖိထံကီၢ်လၢ ပှၤ Muslim ဒိးစွဲဒၣ်ထံကီၢ် အဝဲမ့ၢ်ခရံာ်ဖိတဂၤလီၤ. ဖဲတၢ်တခါလၢအဝဲဒၣ် ပာ်သူၣ်ပာ်သးဒၣ်န့ၣ် ဘၣ်မနုၤအဃိပှၤဂဲၤလိာ်ကွဲသ့ၣ်တဖၣ်အံၤ တထီၣ်ထဲ ဖဲကြၢးထီၣ်အသိး ဘၣ်မနုၤတထီၣ်လဲၣ်. လၢဃုလၢဃုသ့ၣ်ညါဒၣ်န့ၣ် တဲဝဲဒၣ်လၢအဝဲသ့ၣ် အန့ၣ် football အခီပညီန့ၣ် ချၢတခါအံၤအပူၤန့ၣ် တဲဒၣ် ပှၤမၤပိာ်မုၣ်တဂ့ၤတဂ့ၤတဖၣ် ဟဲနုာ်လီၤဒ်သိးဒၣ်လၢအဟံၣ်လီၤ. နုာ်ဟးဒီး နုာ်ဟးဒီး အဝဲထံၣ်ဒၣ်တဂၤပ့ၢ်ဝဲဒၣ် လၢပှၤထံကီၢ်န့ၣ် အဝဲပ့ၢ်ဝဲတၢ်ဂ့ၢ်တခါအံၤ သုဟဲနုာ်တသ့ဘၣ်. တၢ်ဂ့ၢ်တခါအံၤ စးထီၣ်လၢယဖီၣ်န့ၣ် ပှၤပိာ်မုၣ်ဒီး ပှၤဂဲၤလိာ်ကွဲတၢ် လုံးဝ တဘၣ်ဘါထွဲလိာ်သးဘၣ်. အဝဲဒၣ် တြီကွံာ်ဒၣ်ချၢဒ်န့ၣ်လီၤ. ဒီးတကးဒံးဘၣ် ပကထံၣ်ဘၣ်လၢထံကီၢ်တခါအံၤအပူၤန့ၣ် တၢ်ခံခါတခါလၢအဘၣ်ကွၢ် အိၣ်ဒၣ် လၢပ့လၢယုၢ် ပှၤဂဲၤလိာ်ကွဲတၢ်သ့ၣ်တဖၣ် ဘၣ်မနုၤတလဲၤထီၣ်လဲၤထီလဲၣ်, ဖျဲးယဲၢ်သးန့ၣ် ဘၣ်မနုၤတထုးဘၣ်လဲၣ်, ထံၣ်ဝဲတၢ်ခူသူၣ်က လၢပ့လၢယုၢ်မၤကတၢၢ်ဝဲခဲလၢာ်ခဲဆ့. စးထီၣ်ဖဲန့ၣ်န့ၣ် ပှၤမိၢ်ဖိကဲလၢာ်ပာ်ကဲအီၤ, ပှၤတနီၤနီၤဒၣ်လဲာ် ဖဲဝဲဒၣ်ကဲထီၣ်ဝဲဒၣ် အါကစၢ်မူအခါန့ၣ် ပှၤကဲထီၣ်ခရံာ်ဖိအါထီၣ် ဖဲန့ၣ်ယသ့ၣ်ညါ တၢ်လၢအနုပညာပေါင်းစုံ ပဝဲသ့ၣ်တဖၣ် ပလီၢ်က့ဘၣ်သ့ၣ်သ့ၣ် ပဝဲတနီၤနီၤကမ့ၢ်ဒၣ် ဒ်သိးဝဲပအိၣ်က့ၤ ပဒ့မ့ၢ်စၢ်န့ၣ် ကဘၣ်ဃးဒီးစဲးဖီက အအံၤစ့ၢ်ကီးမ့ၢ်တၢ်မနုၤ တၢ်သ့တခါ, သရၣ်မုၣ်အါမုၢ်စိကဘၣ်ဃးဒီး နဲၣ်ရွဲၣ် အအံၤတၢ်သ့တၢ်လၢ်တခါ, ဒ်သိးယမိၢ်ဒ့တၢ် အအံၤတၢ်သ့တၢ်လၢ်တခါ, မၤစၢၤပိာ်မုၣ်ကရၢ သရၣ်မုၣ်မုၢ်ဒါမ့ၢ်ဝဲဒၣ် ဖိ အန့ၣ်တၢ်ကွၢ်ထွဲ အအံၤတၢ်သ့တၢ်လၢ်တခါ, သရၣ်မုၣ် ယူနိ အဝဲတၢ်သ့တၢ်ဘၣ်တခါ, တၢ်သ့တၢ်ဘၣ်ပဘဲပေါင်းတခါတခါတခါအံၤန့ၣ် ဒ့အီၤအဂ့ၤကတၢၢ် နဘၣ်ဟီသရၣ်ဟီအဂ့ၤကတၢၢ်, နကဲပရ့သၣ်ကဲအီၤအဂ့ၤကတၢၢ်, တနံၤညါအံၤ နမ့ၢ်တကဲအီၤအဂ့ၤကတၢၢ်န့ၣ် သ့ၣ်ညါဝဲဒၣ် နအိၣ်လၢ other side, နအိၣ်လၢပှၤကူၣ်တၢ်တခီဒုတဂ့ၤဘၣ်. မ့မ့ၢ်စီၤဒၤဝံးအဝဲဒၣ်တၢ်မနုၤလဲၣ်, အိၣ်ဝဲဒၣ်လံတကပၤလီၤ. လံတကပၤလီၤ ဘၣ်ဆၣ်တၢ်လၢအဝဲဒၣ်မၤသ့တမ့ၢ်စီၤပၤဘၣ်နီၤ, တအိၣ်လၢစီၤပၤ အိၣ်လၢစီၤပၤအခီၣ်ထံးလီၤ. တအိၣ်ဘၣ်လၢစီၤပၤအလီၢ်ဆ့ၣ်နီၤဖီခိၣ် အိၣ်ဘၣ်လၢစီၤပၤအခီၣ်ထံးလီၤ. ဘၣ်ဒ့တၢ် စီၤပၤအဲၣ်ဒိးကနၣ် တအဲၣ်ဒိးကနၣ် အဝဲဘၣ်ဒ့ဒ့ဝဲ, ဘၣ်ဆၣ်ဒ့ဝဲပှဲၤဒီးတၢ်ကူၣ်သ့လီၤ. တၢ်လၢယဘၣ်သူၣ်ဘၣ်သးန့ၣ် တနံၤအံၤနကၣ်တၢ်ကလီၤလၢဖဲလဲၣ်. အဝဲမၤဝဲအဂ့ၤကတၢၢ်, မၤဝဲဒၣ်အဂ့ၤကတၢၢ်အဃိ တနံၤအံၤန့ၣ် ပဝဲသ့ၣ်တဖၣ်အါတက့ၢ် ပထံပကီၢ်ပှၤခရံာ်ဖိ ပှၤသးအံၤဒၣ်မံသးဖျါ အါတက့ၢ်သံဆိ 31 ဘျဲၣ်, ပကွၢ်စီပဝဲမူနာ်က့နကွၢ် သံဆိလီၤ, ဘၣ်တ့ၢ်လဲၣ်သံဆိ ဒိလီလဲၣ်သံဆိ အါတက့ၢ်အဝဲသ့ၣ်လီၤထွံလၢတၢ်မနုၤလဲၣ်, အါတက့ၢ်ပှၤသးဝံၣ်တၢ်သ့ၣ်တဖၣ်, အါတက့ၢ်န့ၣ် ပသ့ၣ်ညါဘၣ်လၢ မ့တမ့ၢ်လၢတၢ်အိၣ် မ့တမ့ၢ်တၢ်သူကသံၣ်ကသီ, မ့တမ့ၢ်တၢ်လုၢ်ဘၣ်သးအဃိန့ၣ်, အါတက့ၢ်ပထံၣ်ဘၣ် ဒ့ဒုးဒ့ဘၣ်တၢ်, သးဝံၣ်ဒုးသးဝံၣ်ဘၣ်တၢ်, ဟူးဒုးဟူးဂဲၤဘၣ်, ဘၣ်ဆၣ်တၢ်မနုၤလဲၣ်, အဝဲသ့ၣ်တဖၣ်လၢတၢ်တသိၣ်ပာ်သးအဃိန့ၣ် ပာ်ထွဲဝဲဒၣ်, ဘၣ်ဆၣ်တနံၤအံၤစီၤဒၤဝံးန့ၣ် အဝဲဒၣ်ဒ့ဒၣ်လၢတၢ်ကူၣ်သ့အဃိ တနံၤအံၤဘၣ်သ့ၣ်သ့ၣ် တၢ်သးက့ၣ်ကိးဝဲဒၣ်တကပၤသးသးလၢကကူၣ်အၢပှၤလီၤ. ဘၣ်ဆၣ်လံတကပၤလၢပဝဲဒၣ်ပမ့ၢ်, တမ့ၢ်ပှၤအဖီခိၣ်ဘၣ် ဘၣ်သ့ၣ်ပကမ့ၢ်ပှၤအပျဲၢ်ဧါ, တမ့ၢ်ပှၤလၢအမံသး ဘၣ်သ့ၣ်သ့ၣ်ပကမ့ၢ်ပှၤအဆံးဆၢကတီၢ်ဧါ, ဘၣ်ဆၣ်တၢ်လၢနလီၤဘၣ်မူဒါက့ၤ ကမ့ၢ်မူဒါမတၤဂ့ၤ ဒ့အီၤလၢတၢ်ကူၣ်သ့, မၤအီၤလၢတၢ်ကူၣ်သ့, ပကထံၣ်ဘၣ်စီၤဒၤဝံးအတၢ်လီၤဆီအိၣ်ဝဲဒၣ်ဖဲန့ၣ်တခါန့ၣ်လီၤ. ခံခါတခါ ဘၣ်လဲၤဒုးတၢ် မုၢ်ကဲဒၣ်သၢဖျၢၣ် ဒ့တၢ်လၢတၢ်ကူၣ်သ့, အဃိ ဘက်ပေါင်းစုံ အနုပညာအသီးသီးန့ၣ် ပဝဲသ့ၣ်တဖၣ်ဘၣ်ပာ်သူၣ်ပာ်သး, မ်ပကပာ်သူၣ်ပာ်သးလၢစီၤဒၤဝံးအတၢ်အိၣ်မူ, ခံခါတခါဒုးတၢ်လၢတၢ်ကူၣ်သ့န့ၣ်, တနံၤအံၤတၢ်ဘၣ်အၢ တၢ်လၢပှၤအံၣ်စရ့လးဖိန့ၣ်, ပှၤအံၣ်စရ့လးဖိန့ၣ်မ့ၢ်ပှၤသ့ၣ်တဖၣ် လၢအအိၣ်လၢတၢ်ကဆှီလီၤ. ဘၣ်ဆၣ်စီၤစီလူးမၢလၢတၢ်တခါအံၤအဘၣ်အၢကတၢၢ်လီၤ. တၢ်တခါအံၤန့ၣ် မ့ၢ်သ့န့ၣ် အဝဲဒၣ် ကဘၣ်ညဲဝဲ မ့ၢ်ညဲဝဲစိၤဘၣ်မနုၤလဲၣ်, ကတကဲထီၣ်ဘၣ်စီၤပၤမးလၢၤ. ဘၣ်ဆၣ်တဲယကကဲစီၤပၤမး ဘၣ်ဆၣ်ယကဲစီၤပၤမးန့ၣ် တမ့ၢ်တၢ်လၢအညီဘၣ်. တၢ်လၢအဝဲအဲၣ်ဒိးပာ်ဖျါဝဲဒၣ်တခါန့ၣ်, တနံၤညါအံၤ တၢ်လၢစီၤပၤမၢအီၤန့ၣ် အဝဲဒၣ်မၤဝဲအဂ့ၤကတၢၢ်, တၢ်လၢတၢ်ဒုးအိၣ်န့ၣ် ဒုးအီၤဂ့ၤကတၢၢ်, ဒ်အခိၣ်နၢ်အကလုၢ်န့ၣ် တညဲဝဲဘၣ်, ကနၣ်ဝဲဘၣ် ကနၣ်ဝဲခံစး ဒ်စီၤပၤမၢလီၤအသိးမၤဝဲဒၣ်, ဘၣ်ဆၣ်အဝဲတဒုးတုၤလၢ အဝဲဒၣ်အသးသမူလီၤမၢ်ဘၣ်. ဒုးဝဲဒၣ်ဒီးတၢ်ကူၣ်သ့အဃိ တနံၤအံၤတၢ်ဒုးအိၣ်ဝဲဒၣ်ကလုာ်ကလုာ်လီၤ. ပဘၣ်ဒုးတၢ်လၢပဘဲဘါစိၤစ့ၢ်ကီးလီၤ. ပဝဲဘၣ်ဒုးတၢ်လၢတၢ်ဆါက့ ပကလုၢ်တၢ်မးဘျဲၣ် ဟဲက့ၤသီၣ်, အက့ဟဲက့ၤသီၣ်မိၢ်တမိၢ် အမူးတမၣ် တၢ်ထဲနၤဘျီဘျီဟါမၢ်တဝး, ကိာ်ပူၤဒုးအါထီၣ်မီၤဒဲး လီၤသးအကလုၢ်မးတသီၣ် နာ်က့အရေးတကြီးဘၣ် သးဝံၣ်စ့ၢ်ကီး မတၤမ့ၢ်တနၢ်ဟူစီကစၢ်ယွၤနၢ်ဟူဝဲ နသးဝံၣ်ဒၣ်လိၣ်လီၤကစၢ်ယွၤအကံမံလိၣ်ဝံၤလီၤ နကံမံတလိၣ်ဆိ ယဲပာ်လီၤဒ်လီၤ မၤက့ၤသးအံၤက့ၤကနၣ်က့ၤတလိၣ်နီတဘျီ အိၣ်တလိၣ်ဘၣ်. တၢ်အံၤမးနသးအံၤန့ၣ် ပှၤကညီ ပှၤကညီဒ်ကနၣ်မံတမံၤဆိ ကစၢ်ယွၤကနၣ် တၢ်ယသးအံၤမးတမံၤ ယၤမး ယစံးထီၣ်ပတြၢၤပှၤကညီမးတမ့ၢ်န့ၣ် ယစံးထီၣ်ပတြၢၤကစၢ်ယွၤ မ့ၢ်သီၣ်တဝးသးဘၣ်လီၤ အရေးတကြီးဘၣ်. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်ဝဲဒၣ်ခဲအံၤ နဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တၢ်လၢ ယဲဒ်ယနာ်ပကစၢ်ဒ်လဲၣ်ခီဖျိတၢ်ဆူးတၢ်ဆါသ့ၣ်တဖၣ် ဒီးပကသ့ၣ်ညါဒိသူၣ်ဒိသး, က့ Omicron ပကွၢ်လဲၤခီဖျိအပျီၢ်မီန့ၣ်, တသီဒ်ဆါပျ့ပျ့န့ၣ် တၢ်ညၣ်ဂိၤထီၣ်ပသ့ အိၣ်တပျီၢ်နီတခါ ပလိာ်ဆါပသ့, လၢက့အဟီၣ်ဒီးလံတစဲးလံဧါန့ၣ် အခိၣ်သးဃံဆါပသ့မၤကဒီးဒ်ဒီဒ် ဆါခံသီ, ဆါခံသီဝံၤဘျီ အစံးပံလီၤမီန့ၣ် မ်ကလုာ်တခါတသီၣ်, ကသီၣ်လီၤ, ကသီၣ်လီၤ. အဃိသတးန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် တၢ်ဆူးတၢ်ဆါဒ်အိၣ်ဝဲ, ကဟဲဒ်ဘၣ်မစါ, တၢ်ဖဲအိၣ်မူလၢဟီၣ်ခိၣ်ချၢကစၢ်ယွၤတဲဒၣ်တၢ်မနုၤလဲၣ်, ပဝဲသ့ၣ်တဖၣ်အံၤဘၣ်မနုၤလဲၣ်, လၢဟီၣ်ခိၣ်သုကဘၣ်အမုာ်မးတမ့ၢ်န့ၣ် သုကဘၣ်အဖှီၣ်လီၤန့ၣ် ဖှီၣ်မစါ, နာ်က့သုမ့ၢ်တဖှီၣ်ဒီးကစၢ်ယွၤတၢ်ရ့လိာ်သးဒီးဝံယွၤဝံၤလီၤ. လၢယ့ကံလၢနသုတဖှီၣ်လၢတၢ်ရ့ဒီးကစၢ်ယွၤတဂ့ၤလီၤ. န connection ဒီးကစၢ်ယွၤသုတဖှီၣ်တဂ့ၤလီၤ. မ့ၢ်န connection ဒီးကစၢ်ယွၤအိၣ်ဒၣ်လၢဖူဒုးယၤန့ၣ်ဒ်အဆင်တပြေဘၣ်. အဃိသတးန့ၣ် တနံၤညါအံၤ နအိၣ်လၢ ယဲအံၤယကွၢ်တဘျီဘျီန့ၣ် ပအိၣ်ဝဲဒၣ်လၢပှၤအိၣ်ဆူၣ်အိၣ်ချ့လီၤဃီ ပဘါထုကဖၣ်လၢပှၤဂီၤတၢ်ကၢၣ်ပသ့နီၤ. တဘျီဘျီန့ၣ် ပတၢ်အဃိသတးတဘျီဘျီ ပသရၣ်ဘၣ်သရၣ်မုၣ်မူခိၣ်ဘါထုကဖၣ်ဝဲရူၢ်ဝဲမ့ၢ်ကၤတၢ်စိၣ်, ယဲတဘျီဘျီယဆိကမိၣ် တၢ်လံၣ်တဘ့ၣ်ယရူၢ်ဘၣ်ကတၢၢ်လၢ တၢ်ပတကံတၢ်န့ၣ် ရူၢ်ရူၢ်ရူၢ်လၢကတၢၢ်ကီး, နာ်က့သုတမ့ၢ်တၢ်ရူၢ်အံၤ တၢ်လၢယအဲၣ်ဒိးတဲန့ၣ် တုၤနဆါကွၢ်, နအဲၣ်ဒိးမၢနမံၤ ပှၤဘါထုကဖၣ်နဂီၢ်စ့ၢ်. ယတဘျီဘျီမး ပဝဲသ့ၣ်တဖၣ် ပဘၣ်ဆါနံၤတဘျီဘျီကွၢ် နတဆါတၢ်ခါနတသ့ၣ်ညါဧါ. အဃိနဘၣ်ဆါနံၤတဘျီဘျီ နဆါဘျီမး အိ ပှၤဘါထုကဖၣ်လၢယဂီၢ် ဟ့ၣ် ပှၤတကျါအံၤ ဘါထုကဖၣ်လၢယဂီၢ် အဃိသတးယဘၣ်ဘါထုကဖၣ်အါထီၣ်အံၤ တၢ်တခါအံၤ မ့ၢ်ဝဲဒၣ်အဃိက့ပာ်လီၤတၢ်ထုကဖၣ် မဲာ်ညါပှဲၤယမဲာ်သၣ် ယဘျီဘျီယဆ့ၣ်နီၤဒီနံၤ ယကနၣ်ယဖးလီၤတၢ်ထုကဖၣ်အဂ့ၢ်တခါတခါတခါ အိ တနံၤညါအံၤမ့ၢ်တၢ်တခါလၢအရ့ဒိၣ်ဝဲဒၣ်ဒိၣ်မး အဃိသတးန့ၣ် တနံၤညါအံၤ စီၤဒၤဝံးဒုးတၢ်အဂ့ၢ်ဒီး အဝဲဘၣ်ကွၢ်ဆၢၣ်မဲာ်တၢ်အမျိုးမျိုးလီၤ. ဘၣ်ဆၣ်တၢ်ဒုးလၢအဝဲဒၣ်ဘၣ်ဒုးဝဲန့ၣ် တဒုးဟးဂီၤအမံၤဘၣ်. ဒုးဝဲဒၣ်အဂ့ၤကတၢၢ်အဒိၣ်ကတၢၢ် ဟဲက့ၤဝဲဒၣ် ဟ့ၣ်ဝဲဒၣ်စီၤပၤ တၢ်တခါအံၤတကြၢးဘၣ်န့ၣ် နမၢတၢ်မနုၤန့ၣ် တဟဲက့ၤပာ်ဒ့ၣ်ပာ်ကမၣ်ဘၣ်. အဝဲဒၣ်ဒုးတၢ်တၢ်ဒုးလၢအလီၢ်န့ၣ် ဒုးဝဲဒၣ်အဂ့ၤကတၢၢ် အဃိတနံၤညါအံၤန့ၣ် ပဝဲသ့ၣ်တဖၣ် ပအိၣ်ဘၣ်လၢဟီၣ်ခိၣ်တဘ့ၣ် တမ့ၢ်အယံာ်ဘၣ်န့ၣ် တနံၣ်တကထိဒ်ပတအိၣ်ဘၣ် လံာ်စီဆှံတဲအနံၣ်တကထိလီၤလီၤတသီဒ်ဆိကမိၣ် ပကအိၣ်မူဘၣ်ကစၢ်ယွၤမဲာ်ညါတနၣ်ရံၣ်သၢ တၢ်နံၣ်မ့ၢ်အိၣ် 60 မ့ၢ်အိၣ် 70 ပၢ် 70 ကီး ကစၢ်ယွၤမဲာ်ညါတနၣ်ရံၣ် မ့ၢ်ဆိ မံးနံး 33 ကစၢ်ယွၤမဲာ်ညါမံးနံး 30 ဖိအံၤလီၤန့ၣ် ပဝဲသ့ၣ်တဖၣ် ပကဘၣ်မၤဂ့ၤကတၢၢ်န့ၣ် နတမၤဂ့ၤကတၢၢ်သ့ဧါ. အဃိသတးန့ၣ် တနံၤညါပဆိကမိၣ် ပအိၣ်မူသ့ၣ်တဖၣ်အံၤ အိၣ်မူတပျီၤလၢၤဘၣ် တနီၤနီၤတဲ လၢကစၢ်ယွၤမဲာ်ညါတၢ်ကိၢ်ဒ်လၢ တမံးနံး တၢ်နံၣ်တကထိတဆိကမိၣ် မ့မ့ၢ်အနံၣ်တကထိ မ့မ့ၢ်တသီန့ၣ် ဒိကွၢ်သၢ အက့ယဲယအိၣ် 40 န့ၣ် လၢကစၢ်ယွၤအမဲာ်ညါကိၢ်ဒီးတစဲးကၣ် တစဲးကၣ်အိၣ်ဒံးဧါ. ဆိတဆိကမိၣ်ကွၢ် လၢကစၢ်ယွၤမဲာ်ညါတစဲးကၣ်ဖိဒၣ်လဲာ်န့ၣ် မ့ၢ်နဂဲၤဆၢထၢၣ်လၢကစၢ်ယွၤအဂီၢ်န့ၣ်ကစီဒီဧါ. အအံၤမ့ၢ်တၢ်ဂ့ၢ်တခါ လၢယက့ၤကွၢ်က့ၤလၢစီၤဒၤဝံးအအိၣ်တကပၤ မူကလၢစီၤစီလူးအိၣ်ပၤန့ၣ် ပမၤလိလီၤနီၤ အန့ၣ်ခါတဘၣ်ဟံးဘၣ် ပဘၣ်ဟံးအီၤလံတခါ လၢမ့ၢ်မင်းသားလၢမ့ၢ်ဒၣ်စီၤဒၤဝံးအဂ့ၢ်အီၤန့ၣ် သၢခါတခါနီၤ အဝဲဒၣ်ယတထံၣ်ဘၣ်အိၣ်ဘှံးနီတဘျီဘၣ် ဘၣ်ဃ့ၢ်ယၤတဆံးဃ့ၢ်ဆီ ယမ့မ့ၢ် စီၤဒၤဝံးနဃ့ၢ်ဒီးဃ့ၢ်တကဲလၢၤ စီၤတၢ်လီၢ်လၢအဝဲတဃ့ၢ်ဝဲတအိၣ်နီတခါလၢၤ ဖဲမ့ၢ်ကွၢ်ဖဲ 26 န့ၣ် မုၢ်ဂၤယဖးန့ၣ် အဝဲလဲၤကွၢ်လီၤစီၤစီလူးမံဘၣ်သး တၢ်ဘှံးသး တၢ်သးပှၢ်လံဒီး တၢ်ပှၤကညီတနီၤနီၤအသးပှၢ်န့ၣ် ကတၢ်သးကဲအိၣ်အဖၢလီၤ တၢ်သးကါအိၣ်အဖၢလီၤနၤ ဆိကမိၣ်ဝဲဒၣ် ယဖိခွါကဘၣ်ထီၣ်ယလီၢ် အအံၤတဂၤကဘၣ်မၤသံအီၤ ဆိကမိၣ်ဝဲဒၣ်ဒ်န့ၣ် ဘၣ်ဆၣ်တဆိ တၢ်ဆိကမိၣ်တမ့ၢ်တၢ်ဆိကမိၣ်ကစၢ်ယွၤတဲမ့ၢ်ဆၢကဲ စီၤဒၤဝံး အဝဲဒၣ်တဲမတၤကလဲၤပိာ်ထီၣ်ယၤလဲၣ် ပကလဲၤကွၢ်စါကွၢ် လၢပနၢ်ဟူဒၣ်စီၤစီလူးဟဲလံ ဖဲန့ၣ်ပကထံၣ်ဘၣ်ဒၣ်ဖဲအဆၢ 1 ၡမူၤလအဆၢ 26 ဆၢဖိ 8 ဖဲပကထံၣ်ဘၣ်တဲလဲၣ် နီၢ်တဲဒၣ်လဲၣ် ပှၤလၢအလဲၤပိာ်အခံ ပှၤလၢအလဲၤပိာ်အခံ ဖဲ 26 ဆၢဖိ 8 ဝဲဒၣ် ဟါ ထံၣ်ဝဲဒၣ်စီၤစီလူးမံဘၣ်သးဘျီ လဲၤဆှၢဝဲကယီကယီကယီ တုၤလၢစီၤစီလူးအခီၣ်ထံး ဒီးစီၤစီလူးအပှၤတဂီၢ်န့ၣ် တခီက့ၤနီတဂၤတဲတဘၣ် မ့တမ့ၢ်ဖဲကစၢ်ယွၤအ့ငွေဆးဃာ်အီၤတဲတဘၣ်ဘၣ် စီၤဒၤဝံးလဲၤတုၤလၢစီၤစီလူးအခီၣ်ထံးန့ၣ် တပၢၢ်လီၤနီတဂၤဘၣ်. ဖဲန့ၣ်န့ၣ် ပကထံၣ်ဘၣ်ကတိၤတၢ်ဒ် သုးဖိအကျါလဲၤကတိၤတၢ်ချုးဒံး ကတိၤတၢ်မၤဖးထီညံထီၣ်အသးဒံး ကွၢ်လံယကဖးဘၣ်သု တဲလဲၣ် စီၤအဘံၡဲစံးဘၣ်စီၤဒၤဝံး တၢ်လၢမုၢ်တနံၤယွၤဟ့ၣ်လီၤကွံာ်နဒုၣ်နဒါလၢ ယဆိကမိၣ်တကတိၤဝဲဒံးဘၣ် တကတိၤဝဲဒၣ် စီၤဒၤဝံးဧၢ တကတိၤဒ်န့ၣ်ဘၣ် အနည်းဆုံးကဘၣ်နၢ်ဟူဒီးအကလုၢ်ဂၤ တမ့ၢ်ကတိၤလၢအနၢ်ကသွံကဖၣ် ဒ်စါယံဆိကမိၣ်တမ့ၢ် ကဘၣ်ကတိၤဝဲဒၣ် တုၤလၢနၢ်ဟူဒီးသး ကမ့ၢ်ကမ့ၢ်မုၢ်နၤခီ ပတဲတဘၣ်မး လံာ်စီဆှံတကွဲးမုၢ်နၤခီမုၢ်ဆါခီန့ၣ် ဖဲန့ၣ်တဲလဲၣ် တၢ်လၢမုၢ်တနံၤအံၤ မုၢ်တနံၤဆိကမ့ၢ်မုၢ်ဆါခီလီၤ. တၢ်လၢမုၢ်တနံၤန့ၣ် ယွၤဟ့ၣ်လီၤကွံာ်နဒုၣ်နဒါလၢနစုပူၤ ကတဲဝဲဖးဒိၣ်ယတၢ်သ့ဝဲလၢတၢ်သူၣ်စူၤသးဂ့ၤန့ၣ် လၢန့ၣ်တဖုတနၢ်ဟူအိၣ်တနၢ်ဟူအရှဲလီၤ. ခဲကနံၣ်အံၤ ဒုးဆဲးယၤလၢအီၤ စဲဘူးဒီးဟီၣ်ခိၣ်တဘျီ လၢဘီတဘ့ၣ်န့ၣ်တက့ၢ်. စီၤဒၤဝံးဝါဆဲးအီၤခံဘျီ, မ့ၢ်မၢနီၢ်ဃာ်ဘၣ်ဖုနီၤ, မ့ၢ်အဲၣ်ဒိးဟ့ၣ်ဆၢက့ၤတၢ်အၢလၢတၢ်အၢမး, ဆဲးခံဘျီ ခံဘျီ, ဆဲးအီၤခံဘျီ, ဘၣ်မနုၤလဲၣ် အဝဲဆဲးပူၤယၤခံဘျီ, မ့မ့ၢ်ပှၤမး, မ့မ့ၢ်ပှၤ ဆဲးအီၤခံဘျီနီၤ, ဘၣ်ဆၣ်ပကထံၣ်ဘၣ်ဖဲလဲၣ် တဲဒၣ်, ပကထံၣ်ဘၣ်ဖဲတဲ ဘီတဘ့ၣ်န့ၣ်တက့ၢ်, ဒီးယကဆဲးအီၤ, ယတဆဲးဘၣ်ခံဘျီဘၣ် စ့ၣ်ဆၣ် ယစံယစ့ၣ်ဆၣ်, အဂဲၤဆၢထၢၣ်က့ၤဒီးဟီၣ်ခိၣ်ဖိ ကွၢ်ဝဲတန့ၢ်လၢၤဘၣ်. ဖဲန့ၣ်ပကဲစီၤဒၤဝံးတဲစီၤအဘံၡဲဧၢ, မၤအီၤဒ်န့ၣ်တဂ့ၤ, နသးကွၢ်လံအံၤ, တၢ်လၢပဘၣ်ကွၢ် ပတကွၢ်ဘၣ်, ဝဲပလဲၤကွၢ်လၢစီၤစီလူး, တဲ, ဒီးစီၤဒၤဝံးစံးဘၣ်အီၤ, စီၤအဘံၡဲဧၢ, မၤဟးဂီၤအီၤတဂ့ၤ. အဂ့ၢ်ဒ်အံၤ, အတၢ်ဒဲးဘးတအိၣ်ဘၣ်, အတၢ်ဒဲးဘးတအိၣ်ဒ်လဲၣ်, လူၤမၤသံပှၤတဘၢဘၢ, ဒီးကလဲၤကိးလဲၤအိၣ်သၢဂၤန့ၣ် ယဆိကတိၤအါထီၣ်သးကျံဒၣ်, ကတဲဖဲတဲ, မ့ၢ်မတၤယူာ်ထီၣ်အစုထီဒါယွၤအပှၤဒိးဖှူသးတဂၤ ဘူၣ်သ့လဲၣ်. ဒီးစီၤဒၤဝံးစံးဝဲဒၣ်, ယွၤမူဝဲ ယွၤကကျီကွံာ်အီၤ, မ့တမ့ၢ်ဘၣ်ဒ်န့ၣ်ဒီး တုၤအသံမုၢ်တနံၤကဘၣ်ဝဲလီၤ. စီၤဒၤဝံးမး, အဝဲဒၣ်, ဒၣ်သၢဖျၢၣ်တဖျၢၣ်န့ၣ်တၢ်မနုၤလဲၣ်, တၢ်ဒုၣ်ဒွဲၣ်, ဒီးတၢ်ဟ့ၣ်ကၣ်တၢ်န့ၣ် အဝဲဒၣ်တမၤဝဲဘၣ်ဧၢ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်, တၢ်မိၣ်ဟ့ၣ်ကၣ်ပသ့ကီးသးဒီး မ့ၢ်ထံၣ်ကဘီယူၤတလီၤတဲာ်ဒ်အဲၣ်, မ့ၢ်ထံၣ်တၢ်ဒုးကဲထီၣ်ဒီး မ့ၢ်ပှၤတဟဲမၤစၢၤလၢနီတဘျီ, တၢ်တခါအံၤမး မ့ၢ်တၢ်တခါအံၤ ကစၢ်ယွၤကတဲပှၤတဂၤမး အိၣ်မူလၢယမဲာ်ညါ အိၣ်ဒံးဒၣ် 20 ကးဖိဒံးလီၤ. မ့ၢ်တဂ့ၤဒံးကီးနီတခါ. အဃိသတးန့ၣ် တနံၤအံၤစီၤဒၤဝံး ပကထံၣ်ဘၣ်ဝဲဒၣ် တၢ်ဂ့ၢ်သ့ၣ်တဖၣ်အံၤ အိၣ်ဝဲဒၣ်လၢအဝဲသ့ၣ်အပူၤ လီၤတံၢ်လီၤဆဲးအဃိသတးန့ၣ်, အဃိန့ၣ်ပကကွၢ်ဘၣ် အဝဲဒၣ်န့ၣ် တၢ်ခူသူၣ်အီၤန့ၣ်မ့ၢ်ဒၣ် လဲၤဒၣ်လၢတၢ်ကူၣ်သ့လီၤ. ခီဖျိလၢကစၢ်ယွၤအိၣ်ဒီးအဃိ ဂဲၤဆၢထၢၣ်ဒၣ်သ့န့ၣ်လီၤ. အဃိန့ၣ် ကဲပကကွၢ်က့ၤလၢကစၢ်ယွၤတကပၤဒီး ပကကွၢ်က့ၤလၢ director တကပၤ, မုၢ်ကပကွၢ်လၢလူၢ်စိပိုင်းဝံၤလံ, ပကွၢ်လၢ ဇာတ်လမ်း ပိုင်းဝံၤလံ, ဒီးပကကွၢ်က့ၤလၢကစၢ်ယွၤအတၢ်မ့ၢ်တၢ်တကပၤန့ၣ်လီၤ. ကစၢ်ယွၤဘၣ်ဝဲဒၣ်အသးဒ်လဲၣ်. ပကကွၢ်ဝဲဒၣ်ဖဲလံာ်မးသဲအဆၢဒိၣ် 13, မးသဲအဆၢဒိၣ် 13, အဆၢဖိ 5, အဆၢဖိ 4 ဒီး 5 န့ၣ် ပကကွၢ်ဝဲဒၣ် လံာ်မးသဲအဆၢဒိၣ် 13 အဆၢဖိ 4 ဒီး 5 န့ၣ်, အဆၢဖိ, ပကကွၢ်ဝဲဒၣ်ဖဲ ပကထံၣ်ဝဲဒၣ်လံာ်စီဆှံတဲဝဲဒၣ်ဒ်လဲၣ်, 15 န့ၣ်, မးသဲအဆၢဒိၣ် 13 အဆၢဖိ 15 န့ၣ် တဲဒၣ်ဒ်လဲၣ်, အဂ့ၢ်ဒ်အံၤ, ပှၤတကလုာ်အံၤ အသးဘီၣ်ထီၣ်, ဒီးအနူၢ်ဃၢအနၢ်ဃၢ, ဒီးအဝဲသ့ၣ်, သ့ၣ်ထံၣ်ဧါ, မးသဲ 13 အဆၢဖိ 15, အဝဲသ့ၣ်ဘံၣ်ဃာ်ဒၣ်အမဲာ်, ဒ်သိးအသုတထံၣ်ဘၣ်တၢ်လၢအမဲာ်, ဒီးနၢ်ဟူတၢ်လၢအနၢ်, ဒီးနၢ်ပၢၢ်တၢ်လၢအသး, ဒီးဃၣ်အသးဒီး, ယကမၤဘျါက့ၤအီၤတဂ့ၤန့ၣ်လီၤ. အမလံ, ကစၢ်ယွၤကမၤဘျါဒီးမၤ, ကစၢ်ယွၤခီဒံခီဒံ, တၢ်မိၣ်မၤဆၢသးမ့ၢ်ဝံၤမး မၤဘျါက့ၤယၤ, အဝဲဝဲဝဲန့ၣ် ပသးန့ၣ်ဒ်န့ၣ်စ့ၢ် ကစၢ်ယွၤန့ၣ် အသးန့ၣ် အဲၣ်ဒိးတဲဒၣ်တၢ်မနုၤလဲၣ်, တမ့ၢ်ဘၣ်ဃးက့ၤသုသးလၢယအိၣ်, ယကမၤဘျါန့ၢ်သု, တၢ်ကျါန့ၣ် ယကမၤန့ၢ်သု. ကဲပကကွၢ်ကးလၢကတၢၢ်တဆၢ, စီၤပီလူးအဝဲဒၣ် တဲဒၣ် လံာ်ဖဲလံာ်ဧ့ၤဘြံၤ ဆၢဒိၣ် 13 ဆၢဖိ 5 န့ၣ်တဲဒၣ်လဲၣ်, လံာ်စီဆှံတဲကဒီးဝဲဒၣ်, ဧ့ၤဘြံၤ 13 ဆၢဖိ 5 မ့ၢ်တၢ်တခါလၢပဝဲသ့ၣ်တဖၣ် ပထံၣ်ဘၣ်အီၤ တဘျီဘျီတဘျီဘျီ လၢပပှၤသ့ၣ်တဖၣ်, ဧ့ၤဘြံၤဆၢဒိၣ် 13 ဆၢဖိ 5 မၤကတၢၢ်က့ၤတၢ်မၤလိကစၢ်ကလုၢ်ကထါလီၤ. တဲဝဲဒၣ်ဒ်လဲၣ်, သုမၤတၢ်ဖံးတၢ်န့ၣ် မ်ထူၣ်ဖျဲးဒီးတၢ်အဲၣ်ကျိၤအဲၣ်စ့တက့ၢ်. ဖဲသုတၢ်အိၣ်တဖၣ်န့ၣ် သူၣ်မံသးမံဒီးအီၤတက့ၢ်. အဂ့ၢ်ဒ်အံၤ, တၢ်စံးဝဲဒၣ်, ယတညိကွံာ်ဘၣ်နၤဘၣ်, ဒီးယတလဲၤသဒၣ်ဘၣ်နၤဘၣ်. သးမံလၢသုတၢ်မ့ၢ်တၢ်အဖီခိၣ်, ကစၢ်ယွၤတလဲၤသဒၣ်ပှၤဘၣ်. အဃိသတးန့ၣ် တဟါညါအံၤ ပမၤလိဝဲဒၣ်တၢ်ဂ့ၢ်အဆိကတၢၢ်ဒုး မ့ၢ်ဝဲဒၣ်ပလီၢ်ပသးလၢတၢ်သးက့ၣ်, ဘၣ်ဆၣ်လၢတၢ်သးက့ၣ်အပူၤန့ၣ် စီၤဒၤဝံးလၢအဘၣ်လဲၤခီဖျိတၢ်န့ၣ် အဝဲဒၣ်လဲၤဝဲဒၣ်လၢဒၣ်သၢဖျၢၣ်, အဝဲဒၣ်ဒ့တၢ်လၢတၢ်ကူၣ်သ့အသိး တနံၤအံၤပဝဲသ့ၣ်တဖၣ်လၢပလီၢ်ကျဲသနၢၣ်ဒၣ် ပကလဲၤသကိးတၢ်ကူၣ်သ့လၢအမ့ၢ်ဒၣ်ကစၢ်ယွၤတၢ်အိၣ်ဒီးပှၤ, ဒုးတၢ်လၢတၢ်ကူၣ်သ့, ဒုၣ်ဒွဲၣ်စံးအၢဟ့ၣ်ကၣ်တၢ်န့ၣ် အဝဲဒၣ်တဟ့ၣ်ဝဲဘၣ်န့ၣ်လီၤ. အဒိၣ်ကတၢၢ်ဒ်ကစၢ်တၢ်ဘၣ်သးဒ်တၢ်မနုၤလဲၣ်, ယကကူစါသုဟဲက့ၤ, တနံၤအံၤသုတူၢ်ဘၣ်ကီၢ်ရ့ၣ်သ့ၣ်တဖၣ် တၢ်သ့ၣ်တဖၣ်ခဲလၢာ် ယကမၤဟ့ၣ်က့ၤယၤအပျဲၢ် လၢယကမၤက့ၤတၢ်န့ၣ်လီၤ. အဃိသတးတဟါညါအံၤပဝဲသ့ၣ်တဖၣ် ပမၤလိဒၣ်ကစၢ်ကလုၢ်ကထါလီၤဆီဘၣ်ဃးဒီး လံာ် 1 ၡမူၤအ့လး အဆၢဒိၣ် 18 အံၤန့ၣ်, ယနာ်လၢတနံၤညါအံၤပထံၣ်ဘၣ်ဒၣ်ပှၤဂ့ၢ်ခံဂၤ, လၢတဂၤဒုး မ့ၢ်ပှၤတဂၤလၢဘုၣ်ဝဲဒၣ် jealous, မ့ၢ်တၢ်လီၤပျံၤဒိၣ်မး. အဃိတနံၤညါအံၤလၢတၢ်အိၣ်ဖှိၣ်ပူၤ လၢပဝဲသ့ၣ်တဖၣ်ပပူၤအိၣ်သ့, မ့ၢ်အိၣ်ဒုးတနံၤညါအံၤ မ့ၢ်တၢ်လၢတဂ့ၤဘၣ်, ဘၣ်ဆၣ် လၢတၢ်သ့ၣ်တဖၣ်အံၤအဃိန့ၣ် ပဝဲသ့ၣ်တဖၣ် ပကူၣ်တၢ်တဘၣ်ဘၣ်, စံးထီၣ်ပတြၢၤတၢ်တသ့ဘၣ်, အဒိၣ်ဒီးပကဲဒုၣ်ဒါသ့ဝဲဒၣ်န့ၣ်လီၤ. မ့မ့ၢ်လၢစီၤဒၤဝံးဒုး တၢ်ကွၢ်ဆၢၣ်မဲာ်ခဲလၢာ် အဝဲဒၣ်အိၣ်ဝဲဒီးကစၢ်ယွၤအဃိန့ၣ် အဝဲဒၣ်မၤနၢၤဝဲတၢ်န့ၣ်လီၤ. မ်ကစၢ်ယွၤကလုၢ်ကထါ လၢအိၣ်ဒီးတၢ်ကူၣ်သ့လၢကဆှၢပှၤ ဒီးကဒုးနၢ်ပၢၢ်ပှၤ ဒ်သးမုၢ်စီဆှံ လၢကစၢ်ခရံာ်ပာ်တ့ၢ်န့ၣ် ကဒုးနၢ်ပၢၢ်ပှၤအါန့ၢ်တက့ၢ်. ဒီးပကမ့ၢ်ဖိသ့ၣ်တဖၣ် လၢထီၣ်ပှဲၤထီၣ်လၢကစၢ်ကလုၢ်ကထါန့ၣ်တက့ၢ်. တၢ်ဘျုးဒိၣ်မးလီၤ.